Starboy Karen History YouTube channel. ကဲ, ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒံနီၢ်ဂၤဒဲး, တဟါညါဒုးပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုဘၣ်ဃးလၢ ဖိၣ်ဃဲ ဒီးစီၤပၤသးဂ့ၤအဂ့ၢ်အကျိၤနီၤ. လၢတၢ်လၢဖိၣ်ဃဲဒီးစီၤပၤလၢသးဂ့ၤအဂ့ၢ်အကျိၤန့ၣ်နီၤ, ကမၤသးကဲကဲလၢအီၤဒုးဒီးတချုးလၢ ယလဲၤလၢတၢ်တဲလၢတၢ်လၢပျၢၤဒံးဘၣ်န့ၣ်နီၤ, အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒံနီၢ်ဂၤဒဲး လၢသုဟ့ၣ်ဂံၢ်ဟ့ၣ်ဘါလီၤ. အဂၤတမံၤန့ၣ်နီၤ ဘၣ်ဃးလၢတၢ်တဲဖျၢၣ်ဒုး သုမ့ၢ်ကနၣ်အီၤထံထံဒီးကနၣ်အီၤ ကဘၢကဘၢန့ၣ်နီၤ ကကဲထီၣ်ဝဲဒၣ်တၢ်မၤလိတမံၤလၢသုအဂီၢ်က့ၤနီၤ, ဒီးကကဲထီၣ်ဝဲဒၣ်တၢ်ဒိတၢ်တဲာ်တခါခါက့ၤနီၤ. ကဲ တမံၤဂ့ၤတမံၤန့ၣ်နီၤ ပကလဲၤလၢဖိၣ်ဃဲဒီး စီၤပၤသးဂ့ၤအဂ့ၢ်အကျိၤလီၤ. တၢ်နၤ တၢ်တဲစိၤတဲဒိဝဲဒၣ်လၢ ညါလၢပျၢၤတဘျီန့ၣ်နီၤ, ကစီၤပၤန့ၣ်အိၣ်ဝဲဒၣ်တဂၤနၤ, ကစီၤပၤတဂၤန့ၣ်နီၤ ဘၣ်ဃးလၢပှၤဒူဖိသဝီဖိန့ၣ် အဝဲဒၣ်န့ၣ်တအ့စိာ်တအ့န့ၢ်ဝဲဘၣ်, တမၤဒၢးတမၤလီၤဝဲဘၣ်နီၤ, အဲၣ်ဝဲဒၣ်ကိးဒံနီၢ်ဂၤဒဲးလီၤ. ဒိၣ်ဒိၣ်ဆံးဆံး ပြံပြံသွါသွါ ဖှီၣ်မ့ၢ်ဂ့ၤ နးမ့ၢ်ဂ့ၤ ဖိၣ်ဃဲမ့ၢ်ဂ့ၤ မုၣ်ကမဲမ့ၢ်ဂ့ၤန့ၣ်နီၤ, အဝဲန့ၣ် တကွၢ်တလီၤ တတဲပိၢ်တတဲအါ တနီၣ်ဃ့ၢ်နီၣ်ဟးဝဲဘၣ် တၢ်တဲဝဲ. ဒီးလၢအဝဲဒၣ်သဝီဖဲတဘူးတယံၤဒီး စီၤပၤအခူအဝ့ၢ်တဖျၢၣ်အံၤဘၣ်န့ၣ်နီၤ အိၣ်ဝဲဒၣ်ဒီးဖိၣ်ဃဲတဂၤဒီးက့ၤနီၤ, ဖိၣ်ဃဲတဂၤန့ၣ်ဒုး အမိၢ်ဒုးအပၢ်ဒုးအိၣ်ဒံးမးနီၤ, မ့ၢ်တဲဒုးတကဲထီၣ်ဖိၣ်ဃဲတဝၢ်ဒံးဘၣ်နီၤ, ဒီးအဝဲဒၣ်န့ၣ် သးနံၣ်ကအိၣ်ဖဲ12 နံၣ်အဆၢကတီၢ်ဖဲန့ၣ်နၤဧၢနီၤ. ဒီးမ့ၢ်လၢအမိၢ်အပၢ်အီၤဒုးဒီး လုၢ်လီၤအီၣ်ဝဲဒၣ်နီၢ်ခိသးသမူအီၤဒုးဒီး လၢတၢ်ဖဲးအီၣ်ခုးဖဲးအီၣ်သံလီၤ တၢ်တဲဝဲ, ဖှီၣ်ဖှီၣ်နးနးယံလီၤ. ဒီးဖဲလီၤန့ၣ်နီၤ ဘၣ်ဃးလၢအဝဲဒၣ်အမိၢ်ဒီးအပၢ်ခံဂၤန့ၣ်နီၤ မ့ၢ်အမုၢ်နံၤတုၤဂီၢ်ဧါ တဲတဘၣ်ယံၤဘၣ်နၤ, ဆိးက့ထီၣ်ဝဲဒၣ်တဘျီဃီပြူၤကလာ်ဒီမါဝၤခံဂၤန့ၣ်, တမ့ၢ်လၢဆိးက့အီၤဒီမါဝၤတဘျီဃီပြူၤလီၤဒီးမၤဘၣ်လၢနၤ ဒီးတၢ်ဖိခွါအိၣ်တဂၤဒီးက့ၤ, ဒီးဖဲလီၤကိးဃီၤဝဲဒၣ်အဖိခွါခံဂၤန့ၣ်, အဖိခွါတဂၤန့ၣ်, ကိးဃီၤဝဲဒၣ်ဖိခွါတဂၤန့ၣ်လီၤန့ၣ်နီၤ ကိးဝဲဖိခွါဧၢ, ဟးက့ၤလၢမိၢ်အိၣ် ဟးက့ၤလၢပၢ်အိၣ်တကၠိနၤ, ဖဲလီၤအဖိခွါန့ၣ်က့ၤဃီၤဝဲန့ၣ်နၤ, အဖိခွါက့ၤဃီၤလီၤဒီး ဖိခွါတဲအီၤဒီးမိၢ်ဒီးနကိးယၤဘၣ်လီၤ. ဖိခွါဧၢနီၤ တဒံးဘၣ်ဂၤဘၣ် တဲဝဲခဲခဲဒုးမိၢ်ဒီးပၢ်ခံဂၤဒုးပူၤဧါ, ဆိးက့ထီၣ်တၢ်တဘျီညါန့ၣ်နီၤ နးဒိၣ်မး တဲဝဲဖိခွါဧၢ, အဃိန့ၣ်ဒီးဘၣ်သ့ၣ်သ့ၣ်ဒုး မိၢ်ဒီးပၢ်ဒုးကလဲၤပူၤကွံာ်နၤ တဲဝဲဖိခွါဧၢ, ဒီးဖိခွါတဲအီၤဒီးမိၢ်ဒီးပၢ်ဧၢ တဲဝဲ ဒီးသုခံဂၤသုတဲထီၣ်ညီတၢ်ဃူပြးဒ်သိးသိးဒီးတဲဝဲ, ဒီးနသုတၢ်ဒုး သုမ့ၢ်လဲၤပူၤကွံာ်ယၤဒုး ယၤဒီးယနီၢ်ဆံးဒံး တဲဝဲအိၣ်ဖဲနံၣ်ဆံဆံဘျဲၣ်န့ၣ်လီၤ. လၢကဖဲးအီၣ်ခုးဖဲးအီၣ်သံၣ်ပတီၢ်ဒီးပှၤ တဲဝဲဖဲးအီၣ်တသ့ဒံးဘၣ် တဲဝဲမိၢ်ပၢ်ဧၢ, အဃိဒီးတမံၤဂ့ၤတမံၤဒီးတဲဝဲမိၢ်ပၢ်ဧၢနီၤ အိၣ်ကွၢ်ဒီးယၤနီတတီၤဖိနီတကၠိဖိနီၤမး တဲဝဲ မိၢ်ဒီးပၢ်ဒီးတဲအီၤဖိခွါနီၤ မၤတဘၣ်ဘၣ် တဲဝဲ, တၢ်လၢပဟဲထီၣ်လၢဒူလၢၢ်ခိၣ်အံၤန့ၣ်နီၤ ပဟဲဝံအီၣ်ဟုသးစှၤဒီးတဲဝဲ, ပအိၣ်ဘၣ်စှၤလီၤ တဲဝဲနီၤ ပအီၣ်ဘၣ်စှၤလီၤ. ဒီးပဟဲဝံအီၣ်ဟုသးမ့ၢ်အါန့ၣ်နီၤ ပအိၣ်ဘၣ်ယံာ်ဒီးပအီၣ်ဘၣ်ထၢလီၤ တဲဖိခွါ, အဃိဒီးမိၢ်ဒီးပၢ်ဒီးဘၣ်ဒီးဒုး ဟဲဝံအီၣ်ဟုသးဘၣ်သ့ၣ်သ့ၣ်ကပှဲၤသီၣ်သီၣ်ဧါ တဲဝဲနီၤ, အဃိမိၢ်ဒီးပၢ်ဒီးဘၣ်ဒီးဒုး သ့ၣ်မုၢ်ခံကပ့ၤ တဲဝဲ ဒီးဖိခွါတဲအီၤဒီးမိၢ်ပၢ်ဧၢ တဲဝဲ နသုတၢ်ဒုးယဖံးအီၣ်မၤအီၣ်တသ့ဒံးဘၣ် တဲဝဲ သုမ့ၢ်သံဒီး ယကဘၣ်လဲၤအိၣ်က့ၤဖဲလဲၣ်နၤ, ဒီးမိၢ်တဲအီၤဖိခွါနီၤ မၤတဘၣ်မၤတပူၤဘၣ် တဲဝဲနီၤ မုၢ်ဂၤဒီးဖါတံၢ်ဒီးအိၣ်က့ၤ တဲဝဲဖဲ ဟံၣ်ခိၣ်ဟံၣ်ဃၢၤအံၤန့ၣ် တဲဝဲဖိခွါဧၢနီၤ မၤတဘၣ်ဘၣ် ပှၤမ့ၢ်အံနံဒီးကနၣ် တဲဝဲ ပှၤမ့ၢ်တဲအါ တဲဝဲတဲဆၢတဂ့ၤ တဲဝဲဖိခွါဧၢနီၤ လဲၤဖံးစၢၤလဲၤမၤစၢၤတၢ်န့ၣ်နီၤ ဒီးမ့ၢ်ဒုးအီၣ်နၤမံၤကိၢ်ဘီတလိၣ်ဒီးဝံၤ မ့ၢ်ဒုးအီၣ်နၤမံၤတလိၣ်ဒီးမီဒီးဝံၤလီၤ တဲဖိခွါမၤတဘၣ်ဘၣ် တဲဝဲ တုၤလၢနဖဲးအီၣ်ခုးဖဲးအီၣ်သံၣ်မ့ၢ်သ့အီၤဒီး တဲဖိခွါနီၤ ဘၣ်ဃးလၢပၢ်ခုးမိၢ်ခုးတဘ့ၣ်န့ၣ်နီၤ နလဲၤဖဲးအီၣ်ဖဲးအီၣ်က့ၤယၤ တဲဝဲ ဖိခွါဒီးမၤတဘၣ်ဘၣ်နၤ ကျၢၤကျီလီၤဝဲဒၣ်ခိၣ်ကျဲ ကျဲကျဲကျဲနၤဧၢ, ကျၢၤကျီဝဲဒၣ်ခိၣ်တတီၤဖိလီၤဒီး မိၢ်ဒီးအပၢ်ခံဂၤန့ၣ်ဒီး ပှၤဘံၣ်လီၤမဲာ်ဒီးသံဝဲပှၢ်တၢၢ်နၤ, ပှၤသံလီၤဒီးအဖိခွါန့ၣ်ဟီၣ်ဝဲန့ၣ် ဖိခွါဟီၣ်ဟီၣ်ဟီၣ်ဝဲဘျဲဟီၣ်လီၤဒီး ဖိခွါဒီးကမၤဘူၣ်မၤဘါထီၣ်အမိၢ်မ့ၢ်ဂ့ၤ ကခူၣ်လီၤဘါဘၢက့ၤအမိၢ်မ့ၢ်ဂ့ၤဒီး ကၠီၤဝဲတန့ၢ်ဘၣ်နီၤ, တဘျီန့ၣ် အဝဲလဲၤလီၤဝဲဒၣ်လၢသဝီပူၤန့ၣ်နၤ လၢသဝီပူၤဖဲအဟံၣ်ခိၣ်ဟံၣ်ဃၢၤန့ၣ် လဲၤလီၤဝဲဖဲလီၤဒုန့ၣ်နီၤ ဒီးပှၤကညီတနီၤနီၤဒုဒီး ပှၤလၢကွၢ်အီၤမုာ်အိၣ် ကွၢ်အီၤတမုာ်ဘၣ်အိၣ်နၤ, ဒီးလဲၤဝဲဒီးဘၣ်လီၤလၢ ပှၤကွၢ်အီၤတမုာ်ဘၣ်ဒီးတဒူၣ်ဒီးနၤ တဒူၣ်ခံဒူၣ်ဒီးဖဲန့ၣ်, အကီၢ်တမုာ်လီၤဒီး ပှၤတဲအီၤဖိလီၤဖိဒိၣ် နလဲၤဘျီ တဲဝဲမုၢ်ဂၤသ့ၣ်ဖါတံၢ်သ့ၣ်ဧၢ, တဲဝဲဒီးပှၤတၢ်ဒုးလိၣ်ဘၣ်သုတၢ်မၤစၢၤ တဲဝဲ, ဒီးယမိၢ်ဒီးယပၢ်ဒီးသံလံ တဲအဃိဒီးမ့ၢ်သ့မ့ၢ်ဘၣ်ဒီးတဲဝဲ, လဲၤခူၣ်လီၤဘါဘၢစၢၤဒံးမး တဲလဲၤမၤဂ့ၤမၤဝါစၢၤဒံးမးနၤ. အါ ပှၤတဲအီၤနကဲထီၣ်ဖိၣ်ဃဲလံတဲဝဲ ဘျီန့ၣ် လီၤမိၢ်သံလီၤတဲဝဲ, ဒီးနတၢ်တအိၣ်တၢ်တယၢၤဘၣ် နကူတဘ့ၣ်ကၤတဘ့ၣ်တဲဝဲ, အါ ဘၣ်ဃးလၢနဟံၣ်ပူၤတဖျၢၣ်န့ၣ်ဒုး ပလဲၤထီၣ်တသ့ဘၣ်တဲဝဲ, နဟံၣ်ဒီးတၢ်ဃးပြုဃးပြဲး, ဖုဒါအိၣ်လၢန့ၣ်တက့ၢ်လ့တက့ၢ်တဲဝဲ အဃိဒုးပတလဲၤဘၣ်တဲဝဲ, ပတလဲၤဘၣ် နကစၢ်မၤက့ၤခဲလၢာ်ကၠီဖျီၣ်န့ၣ်တဲဝဲ နမၤမ့ၢ်တဘၣ်နဒွဲၣ်ထီၣ်က့ၤနဟံၣ်ဖျၢၣ်န့ၣ် ဒီးဖိၣ်ဃဲဒီးဆိကမိၣ်ဒီးမုၢ်ဂၤဒီးဖါတံၢ်ဒူၣ်ဒီးမ့ၢ်တၢ်ဆိကမိၣ် တၢ်ဆိကမးတခါလၢ်တၢ်လံနၤ တၢ်ကတိၤတခါဒီးမ့ၢ်ဆါတၢ်လံနၤ. ဒီးဖိၣ်ဃဲတဲဒီးမုၢ်ဂၤဖါတံၢ်ဧၢနီၤ မၢသုမုၢ်တန့ၢ်ဘၣ်ဒီး ကလဲၤမၢကဒီးညီလၢအဂၤလီၤ. လဲၤကွံာ် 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 မ့ၢ်ပှၤအဲၣ်နၤကကွံနၤကအိၣ်ယါနၤ, လဲၤကွၢ်ထံၣ် ပှၤဘျီဖိၣ်ဃဲလဲၤကဒီးနၤ. ဖိၣ်ဃဲလဲၤကဒီးလီၤဒီး တၢ်န့ၣ်ဒီးဘၣ်ကဒီးလၢပှၤလၢအသူၣ်ဂ့ၤအသးဝါကဒီးတဒူၣ်ယဲနၤ. လီၤတဲဝဲဒီး မုၢ်ဂၤဖါတံၢ်သ့ၣ်ဧၢ တဲဝဲလိၣ်ဘၣ်သုတၢ်မၤစၢၤနၤတဲဝဲ. ဒီးတဲဖိဒိၣ်ဒီး လိၣ်ဘၣ်တၢ်မၤစၢၤယလဲၣ်နၤ ဒီးနဟဲတၢ်အံၤဒီးဟီၣ်ဒီးယဲတဲဝဲ, ဒီးနမဲာ်ကဖုးနါကဖုးတဲဝဲ ဒီးနဘၣ်ကဒီးမနုၤလဲၣ် ဒီးမုၢ်ဂၤဒီးဖါတံၢ်ဒီး ဘၣ်မၤစၢၤနၤမနုၤလဲၣ်နၤ. တဲဝဲမုၢ်ဂၤဖါတံၢ်ဧၢနီၤ ခဲခဲဒုးပှၤမၤတဘၣ်ဘၣ် တဲဝဲယမိၢ်ဒီးယပၢ်ခံဂၤဒီး သံညီတဘျီဃီ အဃိန့ၣ် ယကမၤဂ့ၤမၤဝါဒီးကစီၤ ယခူၣ်လီၤဘါဘၢဧါ ယကဒွဲၣ်အါန့ၣ်နီၤ တဲဝဲဒီးယမၤတသ့မၤတဘၣ်ဘၣ် တဲဝဲ. မ့ၢ်သ့မ့ၢ်ဘၣ်ဒီးတဲဝဲမုၢ်ဂၤဖါတံၢ်ဧၢနီၤ လဲၤခူၣ်လီၤဘါဘၢစၢၤယၤလၢ လဲၤမၤဂ့ၤမၤဝါစၢၤကွၢ်ယၤထံၣ်မးနၤ. ဒီးမုၢ်ဂၤဒီးဖါတံၢ်အီၤဒီးကွၢ်ဝဲပှၤ သူၣ်ကညီၤသးကညီၤဘၣ်ဝဲက့ၤနၤ တဲဝဲ ဒီးဖိဒိၣ် ဒီးတၢ်နကဘၣ်အိၣ်က့ၤတဂၤလီၤဒီး နဖံးတသ့မၤတသ့ဒံးဘၣ် တဲဝဲ. အဃိဒီးတမံၤတမံၤတဘၣ်န့ၣ်ဘၣ်နီၤ တဲဝဲမုၢ်ဂၤဒီးဖါတံၢ် ဒီးပှၤဒူဖိသဝီဖိဖဲတဂၤခံဂၤဒီး ပကလဲၤမၤဂ့ၤမၤဝါစၢၤက့ၤနၤဒၣ်ဝဲ တဲဝဲဖိဒိၣ်ဧၢနီၤ လိၣ်ကိၢ်လိၣ်ဂီၤဘၣ်. ဒီးဖဲလီၤဒီး ဘၣ်ဃးလၢဖိၣ်ဃဲဒီး အဝဲသးဆူၣ်ထီၣ်ဝဲတကဲးနၤ. ဖဲလီၤဒီးမုၢ်ဂၤဖါတံၢ်ကိးအီၣ်လိာ်သးတဂၤခံဂၤလီၤ လဲၤဝဲန့ၣ်နၤ. လဲၤလီၤဒီး ပမ့ၢ်ဘၣ်တဲလၢဖုၣ်နီၤ လဲၤမၤဂ့ၤမၤဝါက့ၤဝဲဒၣ် ဘၣ်ဃးလၢ အဝဲဒၣ်ဖိၣ်ဃဲဖိအမိၢ်ဒီးအပၢ်န့ၣ်န့ၣ်နီၤ မၤဂ့ၤမၤဝါဝဲဝံၤလီၤဒီးဝဲက့ၤဝဲန့ၣ်နၤ. တုၤမ့ၢ်လၢဖိၣ်ဃဲဒၣ်န့ၣ်နီၤ အမိၢ်ဒီးအပၢ်သံလီၤဒီး တၢ်ကလဲၤလၢခုးလဲၤလၢသံၣ်ဒီး ကွၢ်ထွဲဝဲတသ့ယံၣ်ဘၣ်ဒီး လဲၤဝဲတဘူးယံၣ်ဘၣ်. ဒီးတဘျီန့ၣ်နီၤ ဟါ မၤဆါအီၣ်က့ၤဝဲဒၣ်သ့ၣ်မုၢ်ဒ့ဝါမုၢ်ဒ့, ဒီးပှၤမ့ၢ်လိၣ်ဘၣ်သ့ၣ်မုၢ်ဒ့ဝါမုၢ်ဒ့ဒီး အဝဲလဲၤဘီဒီးလဲၤဆါအီၣ် လဲၤဆါဒီးတမ့ၢ်ပှၤဟ့ၣ်အီၤကျိၣ်ဟ့ၣ်အီၤစ့ဘၣ်. အဝဲန့ၣ် အီၣ်ဘၣ်ဝဲဒၣ်မ့ၤကိၢ်ဘီတလိၣ်ဧါ မ့ၤတဂီၤဂီၢ်ဧါ တဟးဂီၢ်ဧါယဲန့ၣ်နီၤ လုၢ်လီၤအီၣ်က့ၤဝဲဒၣ်အနီၢ်ခိသးသမူက့က့ဒီး တၢ်န့ၣ်ဒီးတနံၤဒီးဒိၣ်အီၣ်ကဲ တနံၤဒီးဒိၣ်အီၣ်ကဲနၤ. တုၤလၢဖိၣ်ဃဲဒၣ်န့ၣ်နီၤ အသးနံၣ်န့ၣ်နၤ ကအိၣ်ဝဲဒၣ်လၢ 18 19 ဖျီဒီး အဝဲဒၣ်န့ၣ်ဖိသၣ်ခွါလံနၤ. တုၤမ့ၢ်လၢဖိသၣ်ခွါလီၤန့ၣ်နီၤ ဘၣ်ဃးလၢတၢ်ဖံးတၢ်မၤလၢ ပှၤဒူဖိသဝီဖိမၢအီၤမ့ၢ်ဂ့ၤ လၢကလဲၤဃုသ့ၣ်မုၢ်ဒ့ဝါမုၢ်ဒ့မ့ၢ်ဂ့ၤန့ၣ်နီၤ အဝဲဒၣ်န့ၣ်တမၤလၢၤဘၣ်ဘျီ အဝဲဒၣ်န့ၣ် က့ၤအိၣ်ဝဲဒၣ်လၢအဟံၣ်ဖိၣ်ဃဲဖျၢၣ်န့ၣ်ကိးပူၤန့ၣ်နီၤ. ဟံၣ်တဖျၢၣ်န့ၣ်တၢ် ပှၤတဘှီထီၣ်ယံၣ်ဘၣ်နီၤ. ဒီးကနဲၣ်အကစၢ်ဘၣ်လုၢ်လီၤအီၣ်နီၢ်ခိသးသမူတနံၤဂီၢ်တနံၤဂီၢ်န့ၣ်တၢ် ဖံးတၢ်မၤတၢ်တချုးလၢၤ အိၣ်ဘှံးအိၣ်သါမးတချုးဘၣ်လၢအဂုၤအဂၤန့ၣ် လၢဟံၣ်ပူၤဃီပူၤန့ၣ် ဒီးထိၣ်တဘ့ၣ်တအိၣ် ဆီတဘ့ၣ်တအိၣ်ဘၣ်တၢ်တဲဝဲ. နာ်က့သ့ၣ်ဒီးတုၤလၢဖိသၣ်ခွါထီၣ်လီၤန့ၣ်နီၤ အဝဲန့ၣ် ဖီၣ်ထီၣ်က့ၤဝဲဒၣ်အပၢ်ဃဲၤအပၢ်ကွၢ် ဖီၣ်ထီၣ်က့ၤဝဲဒၣ်အမိၢ်ဃဲၤအမိၢ်ကွၢ်လီၤန့ၣ်နီၤ လဲၤဖဲးအီၣ်က့ၤဝဲဒၣ်ခုးဖဲးအီၣ်ဝဲဒၣ်သံၣ်န့ၣ်နီၤ. ပှၤဖဲးအီၣ်ဝဲဒၣ်ခုးဖဲးအီၣ်ဝဲဒၣ်သံၣ်န့ၣ်န့ၣ်နီၤ လဲၤမၤဝဲဒၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ်နၤဧၢနီၤ. လဲၤဝဲဒၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ်နီၤ တၢ်တဲဝဲဒၣ်ဘၣ်ဃးလၢကစီၤပၤတဂၤန့ၣ် ဘၣ်လၢ အဝဲဒၣ်န့ၣ် ကဘၣ်မၤဘူၣ်မၤပှဲၤနၤ ကဘၣ်မၤဘူၣ်မၤပှဲၤန့ၣ်နီၤ ကစီၤပၤတဂၤန့ၣ် ဝဲဒၣ်န့ၣ် ဟဲဟ့ၣ်ဝဲဒၣ်ပှၤဒူဖိသဝီဖိတၢ်ဟ့ၣ်နီၤ ကျိၣ်ဖိစ့ဖိ ဟံၣ်တဖျၢၣ်ဒီး 10 ယၤ 20 ယၤ ဒီးဟုသူၣ်ဟုသး တဂၤတစဲးတဂၤတစဲး ဟံၣ်တဖျၢၣ်ဒီး တစဲးတမှဲးယဲတမးနီၤ ဒ်သိးဒီးဒူဖိသဝီဖိန့ၣ် သုတဘၣ်ဖှီၣ်ဘၣ်နးဒိၣ်ဒိၣ်တလၢတဂ့ၤန့ၣ်နီၤ. ဒီးအဝဲဟဲနီၤဝဲဒၣ်တၢ်ဘူၣ်တၢ်တီၢ်န့ၣ်န့ၣ်နီၤ ဟဲတုၤဝဲဒၣ်လၢဖိၣ်ဃဲဟံၣ်န့ၣ် ဟဲတုၤလၢဖိၣ်ဃဲဟံၣ်ဒီး ကွၢ်ဖိၣ်ဃဲဟံၣ်ဖျၢၣ်ဒီး လီၤဂာ်ဆီဃၣ်ခိၣ် လီၤဂာ်ဒ်သိးဒဲယံၤ ဒီးလဲၤကွၢ်လၢဟံၣ်ပူၤဒီး တမ့ၢ်ဆီဃၣ်ခိၣ်က့ဘၣ်. ဒီးအဝဲဒီး လဲၤကွၢ်ဒီးအိၣ်ဒီးမ့ၤတပၢၤတဘံၣ်လီခီ အိၣ်ဒီးပှၤလီၢ်မံမိၢ်မိၢ်နီၢ်နီၢ်က့နၤ. ဖဲလီၤဒုဒီး အဝဲဒၣ်န့ၣ် တကးက့ၣ်ကးကိၢ်ဒၣ်က့ဘၣ်. အဝဲန့ၣ်ပာ်ဝဲဖဲဖဲန့ၣ်, ပာ်ဝဲဖဲန့ၣ်ဝံၤလီၤဒုဒီး အဝဲက့ၤ, က့ၤလီၤဒုန့ၣ်နီၤ တၢ်တဲဝဲလၢလီၢ်ခံအီၤဒီး တၢ်ပှၤဒူဖိသဝီဖိဖဲတဘိးတယံာ်ဒီး ဖိၣ်ဃဲဖိအီၤဒုဒီး အဝဲမၤသးဒ်သိးဒီးကွၢ်ဖိၣ်ဃဲတမုာ်ဘၣ်နီၤ, မ့ၢ်ဘၣ်တဲန့ၣ် ဟံးက့ၤဝဲဒၣ်ဖိၣ်ဃဲတၢ်န့ၣ်, ဒီးစီၤပၤတဂၤန့ၣ်နီၤ မ့ၢ်မၤဘူၣ်မၤဘါမ့ၢ်ဂ့ၤ မ့ၢ်ဟဲဟ့ၣ်တၢ်ဘူၣ်တၢ်တီၢ်တဘျီဂ့ၤတဘျီဂ့ၤန့ၣ် ဟဲပာ်တ့ၢ်ဝဲဒၣ်ကျိၣ်ဖိစ့ဖိန့ၣ်နီၤ, အဝဲန့ၣ် ဟဲတဘျီဘျီဒီးကွၢ်ဝဲဒၣ်ဖိၣ်ဃဲတဂၤဒီး အဟံၣ်တဖျၢၣ်ဒီးတပျီဘၣ် အတၢ်အိၣ်လီၢ်လီၤ, ဒီးအဟဲတဘျီဘျီဒီး အဝဲတထံၣ်ဝဲက့ၢ်ဘၣ်, ဒီးကးဝဲဒၣ်ပှၤဒူဖိသဝီဖိဒီး ပှၤဒူဖိသဝီဖိဒီးတဲအီၤလၢ စီၤပၤဧၢ တဲမၤဃၢၤဒံး ပှၤန့ၣ်တဲဝဲ, ကသံကျူသံလီၤတဲဝဲ တကျၢၤဖံးတကျၢၤမၢဘၣ်တဲဝဲ, နီၤအိၣ်အိၣ်ဟးအူလဲၤလဲၤဟးက့ၤလၢမုၢ်ဟါ, အိၣ်အိၣ်ဟးကဲန့ၣ်လီၤတဲဝဲ အူလဲၤလဲၤဟးက့ၤလၢမုၢ်ဟါလီၤတဲဝဲ, ဒီးစီၤပၤဒီးတဲဝဲဒီးဒူဖိသဝီဖိ တဲဝဲနီၤ မၤကဲန့ၣ်တဂ့ၤတဲဝဲ, နီၤတၢ်လၢပတၢ်အိၣ်တဘၣ်မၤစၢၤဂၤစဲဂၤစဲလီၤ မ့ၢ်ပှၤဒူဖိသဝီဖိဒီးကတဲပိာ်ကတဲအါတၢ်ဒီးတဘူၣ်လၢၤဘၣ်နၤ, နာ်က့သ့ၣ်န့ၣ်န့ၣ်နီၤ ဖဲစီၤပၤပာ်လီၤတၢ်ဝံၤလီၢ်ခံ, စီၤပၤက့ၤ ပှၤဒူဖိသဝီဖိ မုၢ်ဂၤဖါတံၢ်ဖဲန့ၣ်ဒိၣ်ဟံးလီၤနၤ, ဒီးမၤဝဲကဲန့ၣ်နၤ, ပှၤစီၤပၤဒီးကွၢ်ဒီးပှၤတဂၤဒီးတဘျီဒီး အဟံၣ်ဘျၢၣ်အိၣ်လီၢ်လီၤ, ဒီးအတပၢနီၣ်ဒိၣ်ဒီးအိၣ်လီၢ်လီၤ, စီၤပၤဆိကမိၣ်ဒီးပှၤတဂၤဒီး ယဟဲမၤစၢၤအီၤတဘျီဘျီဒီးကဲကဲအံၤ ခံဘျီဘျီဒီးကဲအံၤ, မၤတဘၣ်ဘၣ်နၤ, ဘျီလၢစီၤပၤန့ၣ်က့ၤကဒါနၤ, ဒီးပကတဲလၢအဖုၣ်န့ၣ်န့ၣ်နီၤ မ့ၢ်လၢဖိၣ်ဃဲန့ၣ်နၤ, အိၣ်ဝဲဒၣ်တတီၤဖိနီၤ, တသီဖိခံသီဖိလီၤန့ၣ်နီၤ, ဘၣ်ဃးလၢဖိၣ်ဃဲဒီးဟးက့ၤလၢဟံၣ်တဘျီ, အိၣ်တသီခံသီဒီးဖိၣ်ဃဲဒီးဟးက့ၤလၢဟံၣ်တဘျီ, နီၤမ့ၢ်ဟးက့ၤန့ၣ် ဟးက့ၤလၢမုၢ်ဆါခီဘၣ်, ဟးက့ၤလၢမုၢ်ဟါလီၤလီၤ, ဒီးဟးက့ၤနာ်က့သ့ၣ်ဒီးပှၤဒူဖိသဝီဖိန့ၣ်န့ၣ်နီၤ တဲအီၤဖဲကတိၤလီၤ မ့ၢ်ထံၣ်အီၤတဘျီဘျီန့ၣ်ပှ့ၤနီၤ, ပှၤတဲဆါအီၤ နကၢၢ်သံနကျူသံနဟံၣ်တအိၣ်ဃီတအိၣ်ဘၣ်, နလဲၤဖံးအီၣ်မၤအီၣ်ဒီးတထံၣ်နဟးက့ၤကၠီၤအီၣ် တၢ်အီၣ်တၢ်အီနီတမံၤဘၣ်, အိၣ်ဂၤနလဲၤမံ, မံမံမံဂ့ၤထၢၣ်ဒီးနဟးက့ၤလီၤကါ, ပှၤတဲဆါအီၤဖဲကတိၤနီၤ ဖိၣ်ဃဲတဂၤဒီး တကအုတကစွါတတဲပိာ်တတဲအါတၢ်ဘၣ်နၤ, ဖဲလီၤန့ၣ်နီၤ မ့မ့ၢ်လၢစီၤပၤန့ၣ်နီၤ တၢ်တဲဝဲဒၣ်န့ၣ် အိၣ်ကဒီးဒီးအဖိမုၣ်တဂၤက့နၤ, ဒီးစီၤပၤဖိမုၣ်တဂၤန့ၣ်နီၤ ဘၣ်ဃးလၢအပၢ်န့ၣ် တဟးမၤဘူၣ်ကြီတၢ်လၢၤဘၣ်နၤဧၢ, တဲဝဲ, အပၢ်တဟးမၤဘူၣ်ကြီလၢၤဘၣ်လီၤဒီး ဘၣ်ဃးလၢအဖိမုၣ်န့ၣ် တဲဘၣ်ဝဲဒၣ်အပၢ်န့ၣ်နၤ, တဲဝဲပၢ်ဧၢ, ဒီးတထံၣ်နဟးမၤဘူၣ်တၢ်ဘၣ်ဖးယံာ်လံတဲဝဲ, ဒီးနတၢ်ဒီး ယကဟးမၤဘူၣ်က့ၤတၢ်ဧါ တဲဝဲပၢ်ဧၢ, ဒီးတဲဝဲဖိမုၣ်, ဒီးကွၢ်လၢနၤလီၤ တဲဝဲဖိမုၣ် သူၣ်မ့ၢ်အိၣ်သးမ့ၢ်အိၣ်လၢ နကဟးမၤဘူၣ်တၢ်ဒီး နလဲၤယၤ တဲဝဲ ကိးဒီးခ့ဒီးပှၤတပျဲၢ်တဘီၣ်န့ၣ်, ဒီး ဖဲလီၤဒီးအဖိမုၣ်န့ၣ်နီၤ ကတဲာ်ကတီၤထီၣ်ပာ်ဝဲဒၣ် ဒ်သိးဒီး ဟုသူၣ်ဟုသးဆ့ကူဆ့ကၤန့ၣ်နီၤ မၢဝဲဒၣ်ခ့ပှၤပျဲၢ်ဘီၣ်ကၠီန့ၣ်, ဘျီကၠံလီၤဒီးခ့ပှၤပျဲၢ်ဘီၣ်န့ၣ် ကိးဃာ် 10 ဘျဲၣ်နၤ, ဘျီန့ၣ်လဲၤနၤ, လဲၤလီၤလၢသဝီပူၤဒီး ဟ့ၣ်မၤဘူၣ်ဝဲဒၣ်တၢ်လၢအလဲၤကၠီဝဲသ့ၣ်တဖၣ်န့ၣ်နီၤ လဲၤတလဲၤ လဲၤတလဲၤနၤ, လဲၤ လဲၤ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 ဒီးကွၢ်ကၠိဝဲဒၣ်လၢအယံၤနၤဧၢ, ထံၣ်ဝဲဒၣ်လၢဟံၣ်တဖျၢၣ်နၤ, ဟံၣ်တဖျၢၣ်န့ၣ် စီၤပၤဖိမုၣ်ဆိကမိၣ်အၢ ဟံၣ်တဖျၢၣ်မ့ၢ်မ့ၢ်ဟံၣ်ယၤ, မ့ၢ်ဆီဃၣ်ခိၣ်ဃီဧါ, မ့ၢ်တၢ်ဟးလီၢ်ဃီဧါ, ပှၤစီၤပၤဖိမုၣ်လဲၤ လဲၤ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 ဝဲတုၤလီၤဒီးကွၢ်ဝဲ ဟံၣ်တဖျၢၣ်အကိာ်ပူၤဒီးမၤသးဒ်သိးဒီးပှၤအိၣ်နၤ, တပၢနီၣ်ဒိဒီးအိၣ်က့နၤ, လီၤကိးဝဲဟံၣ်ကစၢ် ဟံၣ်ကစၢ်, ဒီးပှၤတကိးဆၢအီၤနီတဂၤဘၣ်. ဖဲလီၤဒီးစီၤပၤဖိမုၣ်န့ၣ်န့ၣ်နီၤ တၢ်တဲဝဲဒၣ်လဲၤကးဝဲဒၣ်လၢ မုၢ်ဂၤဖါတံၢ်ဖဲအိၣ်ဖဲတၢ်ခိၣ်တၢ်ဃၢၤနၤဧၢ, လဲၤကးလီၤဒီးတဲဝဲယဲၢ်မုၢ်ဂၤဖါတံၢ်, ဒီးဟံၣ်ဖျၢၣ်အကစၢ်န့ၣ်တအိၣ်ယၤ တဲဝဲ စီၤပၤဖိမုၣ်ဧၢ, တဲဝဲဟံၣ်ကစၢ်တဖျၢၣ်ဒီး အကစၢ်ဒုးအိၣ်မုာ်, တဲဝဲနာ်က့သ့ၣ်န့ၣ် အကစၢ်န့ၣ်အိၣ်အိၣ်ဟးလီၤတဲဝဲ, ဟးဟးဒီးဟးက့ၤ, တဲဝဲ, ဟးက့ၤဒီးမုၢ်ဘၣ်, တဲဝဲ, ကၢၢ်သံကျူသံ, တဖံးအီၣ်တမၤအီၣ်ဘၣ်, တဲဝဲ ကဲဝဲဒၣ်ဖိၣ်ဃဲလီၤတဲဝဲ စီၤပၤဖိမုၣ်သဒါန့ၣ် တဲဝဲဒီးတမ့ၢ်ဘၣ် တဲဝဲမုၢ်ဂၤဖါတံၢ်, ဒီးအံၤလၢညါခါယပၢ်ဟဲမၤဘူၣ်တၢ်န့ၣ် မ့ၢ်ယပၢ်ဒီးဟ့ၣ်အီၤ တၢ်ဘူၣ်တၢ်တီၢ်ယၤ တဲဝဲကျိၣ်ဖိစ့ဖိယၤတဲဝဲ, တဲဝဲနပၢ်ဒုးဟ့ၣ်မုာ် တဲဝဲဒီးတၢ်ပှၤကၢၢ်သံကျူသံကဲ တဲဝဲစီၤပၤဖိမုၣ်သဒါဧၢ တကျၢၤလီၤသးဘၣ်တဲဝဲ, နီၢ်ဖဲအဝဲဒၣ်န့ၢ်ဝဲဒၣ်နပၢ်ကျိၣ်ပၢ်စ့ဘျီန့ၣ် နီၢ်တလဲၤတက့ၤနီတလီၢ်လၢၤဘၣ်တဲဝဲ, အိၣ်ဖဲဟံၣ်ပူၤန့ၣ် လဲၤပှ့ၤအီၣ်ပှ့ၤအီတၢ်ဒီး သူဝဲဒၣ်ကျိၣ်ဖိစ့ဖိတုၤလၢလၢာ်လီၤဒီး အိၣ်ဟးကဒီးအူလဲၣ် အူလဲၣ်ယဲန့ၣ်လီၤတဲဝဲ, ပှၤဝဲပှၤဖိၣ်ဃဲ တဲဝဲပှၤကၢၢ်သံကျူသံလီၤတဲဝဲ တဲဝဲဒီးမုၢ်ဂၤဖါတံၢ် တဲဝဲကၢၢ်သံကျူသံသ့ၣ် တဲဝဲဒီးမုၢ်ဂၤဖါတံၢ် တဲဝဲတမံၤဂ့ၤတမံၤဒီး တဲဝဲ အဝဲမ့ၢ်ဟဲက့ၤန့ၣ်နီၤ တဲဘၣ်အီၤတဲဝဲ ခဲမုၢ်ဆ့ၣ်န့ၣ် ယကဟဲလၢအအိၣ် တဲဝဲ တဲဝဲ ကၠီမုၢ်ဒါ နဟဲလၢအအိၣ်မးလဲၣ် ပှၤကါအံၤနီၤ ပှၤတကျၢၤတခီဘၣ် တဲဝဲ ပှၤနၢအုၣ်နၢပှိၤလီၤ တဲဝဲ ကူတဘ့ၣ်ကၤတဘ့ၣ်လီၤ. တဲဝဲမုၢ်အီၤ တဲတလၢၤဘၣ်န့ၣ်ဧါ တဲဝဲ. ဒီးစီၤပၤဖိမုၣ်သဒါဒီး တဲဒၣ်ကတၢၢ်ဒီး ပှၤဝဲဒၣ်န့ၣ်က့ၤလီၤနၤ. အဝဲက့ၤန့ၣ်န့ၣ်နီၤ ဆိကမိၣ်ဝဲနၤ ဆိကမိၣ်ဝဲဒီးမ့ၢ်ယပၢ်တဂၤဟဲဟ့ၣ်တၢ်န့ၣ်မ့ၢ် ဟဲဟ့ၣ်ဝဲတုၤဧါ အကစၢ်တအိၣ်ဘၣ်ဒီး မ့ၢ်ပာ်လီၤဝဲယက့ဒီး မ့ၢ်ပှၤဟံးယတၢ်ကွၢ်. ဒီးအဝဲဆိကမိၣ်ဒီးကနၣ်ကဒီးလၢမုၢ်ဂၤဒီး ဖါတံၢ်တဒူၣ်န့ၣ်ဒီး တဲဒၣ်ဒီးတဃူဃီလီၤဃီနီတကဲး. ဒီးတၢ်ဒုးမ့ၢ်ကွၢ်တလီၤဝဲဒၣ်ဖိၣ်ဃဲဖိတဂၤအံၤခီနၤ. အလါ တမံၤတမံၤဒီး ကက့ၤကးဝဲယပၢ်ဒ်နၤ. ဖဲဖဲလီၤန့ၣ်ဒီး အဝဲက့ၤဝဲနၤ အဝဲက့ၤ က့ၤက့ၤက့ၤဝဲတုၤလၢပၢ်အိၣ်န့ၣ်, က့ၤတုၤလၢအပၢ်အိၣ်လီၤဒီး အပၢ်ထံၣ်ထီၣ်လီၤဒီး တဲအီၤဒီး ဖိလီၤဖိမုၣ် ဒီးလဲၤဟ့ၣ်မၤဘူၣ်မၤတီၢ်တၢ်ဝံၤလံ တဲဝဲ. တဲဝဲဝံၤလံ တဲဝဲပၢ်ဧၢ, မ့ၢ်ဝဲတဲဝဲပၢ် ယအဲၣ်ဒိးသံကွၢ်နၤတၢ်တမံၤနၤ. ဒီးတဲဝဲဖိမုၣ်ဒီး နသံကွၢ်မနုၤလဲၣ်. အံၤဒီးတဲဝဲပၢ်ဧၢ တဒံးဘၣ်ဂၤဘၣ် တဲဝဲနီၤ. ယဲနဟးမၤဘူၣ်မၤတီၢ်တၢ်န့ၣ် တဲဝဲန့ၣ် တထံၣ်ဖိၣ်ဃဲဟံၣ်ဖျၢၣ်န့ၣ်ဧါ တဲဝဲ. တဲဝဲဒီးပၢ်ဒုးပၢ်ထံၣ်မုာ်တဲဝဲ. ဒီးပၢ်တဲဝဲဒီး တဟ့ၣ်မၤဘူၣ်တၢ်အီၤ. ဒီးပၢ်ဒုးလဲၤဟ့ၣ်မၤဘူၣ်မုာ် တဲဝဲ ပၢ်ဟ့ၣ်မၤဘူၣ်အီၤတဘျုးဘျီညါတဲဝဲ. နာ်က့သ့ၣ်ဒီးပၢ်လဲၤတဘျီဘျီဒီး ပၢ်ကွၢ်ဒီးဟံၣ်ဖျၢၣ်အိၣ်လီၤလီၤ. ပၢ်လဲၤတဘျီဘျီဒီး ပၢ်ထံၣ်ဒီး အဟံၣ်ဖျၢၣ်န့ၣ်ဒီးအိၣ်လီၤလီၤ တဲဝဲဖိမုၣ်ဧၢ. ဝဲတၢ်တလဲၤထီၣ်တလဲၤထီၣ်နီတမံၤဘၣ်မုာ် တဲဝဲပှၤန့ၣ်. တဲဝဲပၢ်ဧၢ, ပၢ်ဧၢ တဲဝဲ နဆိကမိၣ်ကွၢ်မ့ၢ်ထံယ့ တဲဝဲပၢ် နဟ့ၣ်မၤဘူၣ်တၢ်န့ၣ် အကစၢ်တအိၣ်ဘၣ် တဲဝဲနီၤ. တမံၤတမံၤန့ၣ်နီၤ ယလဲၤတၢ်တဘျီညါဒီး ယကနၣ်လၢမုၢ်ဂၤ ဖါတံၢ်ဖဲဟံၣ်ခိၣ်ဟံၣ်ဃၢၤတဒူၣ်န့ၣ်နီၤ တဲထီၣ်တၢ်န့ၣ် ပှၤမၤသးဒ်သိးဒီးကွၢ်တလီၤဝဲဒၣ်ဖိၣ်ဃဲတဂၤန့ၣ် တဲဝဲပၢ်ဧၢ, ဘၣ်သ့ၣ်သ့ၣ်န့ၣ် လၢယတၢ်ဆိကမိၣ်န့ၣ် တဲဝဲပၢ်, နလဲၤပာ်လီၤတၢ်ခီဖျိလၢကစၢ်တအိၣ်ဘၣ်အဃိန့ၣ်န့ၣ်နီၤ, ဖဲနပာ်လီၤဝံၤနဟဲက့ၤန့ၣ်နီၤ မ့ၢ်ပှၤကလဲၤဟံးက့ၤအတၢ်သ့ဧါ, အဃိန့ၣ်ပၢ်မၤဆိကမိၣ်ယ့ တဲဝဲ. ပှၤဝဲလီၤအပၢ်န့ၣ် ဆိကမိၣ်တၢ်ယၢ်ခီ ယၢ်ခီနၤ ဆိကမိၣ် တဲဝဲဖိမုၣ်, ပှၤတဲဝဲဖိမုၣ် တဲတၢ်ခါဒုးမ့ၢ်နၤ တဲဝဲ, ဘၣ်ခၢးသ့ၣ်ကမ့ၢ်ယကဲန့ၣ်ခီနၤ. ဒီးစီၤပၤဆိကမိၣ်ဒီးဝဲ ဒီးဒူသဝီတဖျၢၣ်န့ၣ်ဒီး ဘၣ်မၤနၤအီၣ်လီၤသးဒီးတဘၢဘၢန့ၣ်ဒီး မ့ၢ်အဘၣ်ကဒီးမနုၤလဲၣ်နၤ. ဒီးပှၤတၢ်တအိၣ်တၢ်တယၢၤဘၣ်ယံာ်လံဒီး နယီၢ်တံၢ်ဆီၣ်တံၢ်ဒီး နမၤတဘၢဘၢန့ၣ် ပှၤတၢ်အိၣ်မူဒုးလဲၤထီၣ်လဲၤထီသ့ဝဲလဲၣ်နၤ. ပှၤတၢ်လၢစီၤပၤတၢ်ဒုး သူၣ်ဂ့ၤသးဝါတၢ်မးတၢ်တဲဝဲ. ဒီးဖဲလီၤဒုးဒီး တဲဝဲဒီးဖိမုၣ်ဧၢ ဒီးသ့ၣ်ညါဘၣ်တဲဝဲဖိမုၣ်, တမံၤတမံၤတဲဖိမုၣ်ဒီး ခဲမုၢ်ဆ့ၣ်မ့ၢ်နကလဲၤဒၣ်တဲဝဲ. တဲဝဲပၢ်ဘၣ်ဒီးဒုးယကလဲၤဒၣ်နၤ ဘၣ်မနုၤလဲၣ်န့ၣ် ယတဲပာ်မုၢ်ဂၤဒီးဖါတံၢ်ဖဲန့ၣ်ဒိၣ်န့ၣ်လံ. ယတဲအီၤလၢ ဖိၣ်ဃဲန့ၣ် မ့ၢ်ဟးက့ၤန့ၣ် မၢတဲကျၢၤန့ၢ်ယၤ ခဲမုၢ်ဆ့ၣ်န့ၣ် မၢအိၣ်ခိးယၤ. ဒီးတဲဝဲဖိမုၣ်ဒီးနလဲၤကွၢ်စၢ်ဒ်နီၤ တမံၤမံၤလဲၤကးကွၢ်နသမံသမိးကွၢ်ဒ် တဲဝဲဖိမုၣ်ဧၢ. ဒီးပၢ်ဒီးယဆိကမိၣ်ဒုးဆိကမိၣ်ကဲန့ၣ်မုၢ် တဲဝဲယလဲၤဒီးခဲမုၢ်ဆ့ၣ်ဒီးယမ့ၢ်ထံၣ်ဒီး ယကဟ့ၣ်ကူၣ်အီၤ ယကဟ့ၣ်ဂံၢ်ဟ့ၣ်ဘါအီၤ ဒီးယကဟ့ၣ်မၤဘူၣ်မၤတီၢ်ကွၢ်ဒ် တဲဝဲပၢ်ဧၢ. ဒီးတဲဝဲဖိမုၣ်ဧၢ ဂ့ၤလံတဲဝဲဖိမုၣ်ဧၢ. အဖိမုၣ်သ့ၣ်သးဂ့ၤဒ်သိးအပၢ်လီၤနၤ. ပှၤစီၤပၤသးဂ့ၤယါဒုး ပတတဲဘၣ်ကြီပူကြီဘၣ်နီၤ. မ့ၢ်စီၤပၤဒုးသးဂ့ၤဒုး ပှၤဒုး တဲဘၣ်ပူတၢတၢတဖျၢၣ်လံလီၤဒီးနီၤ မ့ၢ်ဆိကမိၣ်နီၤ စီၤပၤသးဂ့ၤဒုး. ဒီးဖဲဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ ဖုနၤအိၣ်ဝဲဒၣ်တုၤလၢ ခးဘၣ်အီၣ်လီၤအီၣ်ဝဲဒၣ်မ့ၢ်ဖိထံဖိဒီးအပျဲၢ်ဒီးအဘီၣ်န့ၣ် အီၣ်ဝဲဝံၤလီၤန့ၣ်န့ၣ်နီၤ မ့ၢ်ဘၣ်တဲလၢ အဖုနီၤ ဘၣ်ဃးလၢဖိၣ်ဃဲန့ၣ်ဒုးဟးက့ၤလံနၤ မုၢ်ဘၣ်လီၤလီၤဒီး ဝဲဟးက့ၤ ဟးက့ၤ ဟးက့ၤ ဟးက့ၤဝဲတတီၤဖိလီၤဒီး ဟးက့ၤဝဲတုၤနၤ. တုၤမ့ၢ်လၢဟးက့ၤတုၤလီၤ ပှၤမုၢ်ဂၤဖါတံၢ်ဒိၣ်န့ၣ်နီၤ ထံၣ်ထီၣ်လီၤဒီး တဲဒီးဖိလီၤဖိဒိၣ် အိၣ်နဟးအူလဲၣ်အူလဲၣ် နဟးက့ၤလၢမုၢ်ဟါတဲဝဲ လဲၤနက့ၤဖဲလဲၣ် တဲဝဲ မုၢ်ဂၤဖါတံၢ်ဧၢ တဲဝဲ ယလဲၤလၢခုးလၢသံၣ်ဧါ တဲဝဲ. နအိၣ်နဟးအူလဲၣ်အူလဲၣ်လီၤ တဲဝဲ လဲၤလၢခုးလၢသံၣ်ဒီး တထံၣ်နဟးက့ၤကၠီအီၣ်ကၠီအီၣ်တၢ်နီတမံၤ တဲဝဲ. နဒုး တပ့ၢ်ဘၣ် ပ့ၢ်ဘၣ် တဲဝဲအံၤ ခဲမုၢ်ဆ့ၣ်တဂီၤန့ၣ် တဲဝဲ နတလိၣ်လဲၤလၢခုးလဲၤလၢသံၣ်ဘၣ်အီၤ. ဒီးတဲဝဲဒီးမုၢ်ဂၤဖါတံၢ်ဒီး တလိၣ်လဲၤလၢခုးလဲၤလၢသံၣ်ဘၣ်လီၤ. တဲဝဲ ခဲမုၢ်ဆ့ၣ်တဂီၤန့ၣ်နီၤ ကစီၤပၤဖိမုၣ်ဒုးကဟဲလၢနအိၣ် တဲဝဲ. ဒီးတဲဝဲဒီးမုၢ်ဂၤဒီး စီၤပၤဖိမုၣ်ဒုးကဟဲလၢယအိၣ်ဘၣ်လဲၣ်နၤ. တဲလီၤတံၢ်နၤတဘၣ်ဘၣ် တဲဝဲဖိဒိၣ်ဧၢနီၤ တၢ်လၢစီၤပၤမ့ၢ်န့ၣ် မ့ၢ်ဟဲဒုး မ့ၢ်ဟ့ၣ်လီၤတၢ်ကလုၢ်လၢဘၣ်မၤသံဒီးဘၣ်မၤသံလီၤ တဲဝဲ. မ့ၢ်ဟ့ၣ်လီၤဘၣ်ဖှီၣ်ဒီးဘၣ်ဖှီၣ်လီၤ တဲဝဲ. အဃိတမံၤဂ့ၤတမံၤန့ၣ် မၢပတဲတလၢနၤ တဲဝဲ ခဲမုၢ်ဆ့ၣ်န့ၣ် လဲၤလၢခုးလဲၤလၢသံၣ် လဲၤနီၢ်လိၣ်တဂ့ၤ တဲဝဲ ဟးအူလဲၣ်အူလဲၣ်တဂ့ၤ အိၣ်ခိးအီၤ. ဟ့ တဲဝဲ, ဒီးမုၢ်ဂၤဖါတံၢ်ဧၢ, ဒီးနတၢ်ဒုးစီၤပၤဖိမုၣ်မ့ၢ်ဟဲဒုးမ့ၢ်မၤသံအီၤဒုးအါ, တၢ်ဒုးယကဘၣ်စံၣ်လီၤဒုး တဲဝဲ ယအိၣ်တဘူၣ်ဘၣ် တဲဝဲ. အါလၢ် တဲဝဲ နအိၣ်တဘူၣ်ဘၣ်ယလဲၣ် တဲဝဲနီၤ, နကဘၣ်အိၣ်လီၤ တဲဝဲ. ဟ့ တဲဝဲ နမ့ၢ်အိၣ်န့ၣ်န့ၣ်နီၤ နဘူၣ်နကၣ်မ့ၢ်ဂ့ၤန့ၣ် တဲဝဲန့ၣ် နကအိၣ်မူဘၣ်လံ. လၢနမ့ၢ်စံၣ်ဒုး ပှၤမ့ၢ်လူၤနၤဒီးခံဒီးပှၤတပျဲၢ်တဘီဒီး နၤဒုးပှၤလူၤမ့ၢ်ချုးဒုး ပှၤကစၢၢ်တံၢ်ဖဲန့ၣ် ပှၤကမၤသံနၤလီၤ တဲဝဲ. နီၤ တၢ်မုၢ်လၢ်တအိၣ်ဘၣ် တဲဝဲ. အဃိတမံၤတမံၤန့ၣ် ခဲမုၢ်ဆ့ၣ်န့ၣ် အိၣ်လၢဟံၣ် တဲဝဲ. စီၤပၤဖိမုၣ်ဒုးကဟဲလၢနအိၣ် တဲဝဲ. ဖိၣ်ဃဲဧၢ, ဒီးဖိၣ်ဃဲဒီးမၤတဘၣ်လၢၤ ပှၤတဲအီၤဝံၤဒီးမုၢ်ဂၤဖါတံၢ်ဒူၣ်န့ၣ်က့ၤ, က့ၤလီၤဖိၣ်ဃဲအိၣ်တ့ၢ်လၢခံန့ၣ်န့ၣ်နီၤ တဘျီန့ၣ်မၤဘၣ် တၢ်ဟံၣ်ဒီးဃးပြဲလဲၣ်, အဝဲဖီအီၣ်က့ၤဝဲဒၣ်မ့ၤဖိထံဖိန့ၣ်နီၤ ဖီအီၣ်က့ၤမ့ၤဖိထံဖိ အီၣ်ဝဲမ့ၤသူဃ့ဒ့န့ၣ်, အီၣ်ဝဲဝံၤလီၤန့ၣ်နီၤ အဝဲမံနီၤဒီးဆိကမိၣ်ဝဲဒၣ်တၢ်ယါခီ, အခီနီၤဆိကမိၣ်အံၤ ဒီးတၢ်ဒီး အိၣ်ဖဲဒူပူၤသဝီပူၤဒီးပှၤမၤနးအီၣ်ဖှီၣ်လံ, နတၢ်ဒီးတၢ်တအိၣ်တၢ်တယၢၤဘၣ် ကူတဘ့ၣ်ကးတဘ့ၣ်, ဃးအုၣ်ဃးပြဲးနအုၣ်နသံနဟီၣ်လၢာ်လံ, ဒီးစီၤပၤဖိမုၣ်တဂၤဒီးမ့ၢ်ဟဲဒီးလၢယအိၣ်ဒီးမ့ၢ်ကမၤဒီးယလဲၣ် နတၢ်အံၤ, ပှၤမ့ၢ်ဟ့ၣ်လီၤတၢ်ကလုၢ်လၢကဘၣ်မၤသံယၤဒုးဝဲဒုး, ဒီးဖိၣ်ဃဲလီၤမိၢ်ပၠး, ဒီးကတဲတၢ်ဒီးတဲတၢ်တဘၣ် ကခီဆၢဒီးခီဆၢတဘၣ်ဘၣ်ဝဲဒုး, မၤတဘၣ်ဘၣ်နၤ ဆိကမိၣ်ဝဲဒီးတၢ်အိၣ်မူဒီးဖှီၣ်လံနီၤ, ပှၤမ့ၢ်မၤသံဒီးမၤသံကဒါဝဲနၤ, အဝဲတီၢ်လီၤဒီး ဆိကမိၣ်ဝဲဒၣ်တၢ်ကန့ၣ်နၤ မံတန့ၢ်ဂဲၤတန့ၢ်တီတီဘၣ်, ဒီးအဝဲဒီးတီၢ်လီၤဒီးကွၢ်ထီၣ်ဝဲဒၣ်ဆၣ်ဖိအလါဖိလၢတၢ်ပာ်ဖှိၣ်န့ၣ် တၢ်ဟံၣ်ခိၣ်ဒုးဒီးတဂ့ၤတဝါအံၤဘၣ်, ကွၢ်ထီၣ်ဆၣ်ဖျါ ကွၢ်ထီၣ်လါဖျါမး, ဒီးအိၣ်ယနၢ်တုၤလၢအဲၣ်ဒိးမံအီၤဒီးမံကမၣ်ဘၣ်ဝဲသးန့ၣ်နၤဧၢ ဒီးတုၤလၢမုၢ်ဝါထီၣ်ကဒီးတဂီၤလီၤန့ၣ်နီၤ ဘၣ်ဃးလၢကစီၤပၤဖိမုၣ်ဒီး ကိးဒီးခ့ဒီးပှၤတပျဲၢ်တဘီၣ်တကၠီၤနီၤဒီးဝဲဒၣ် ထၢဖိမီၤဖိဒီးဝဲဒၣ် ဟုသူဖိဟုသးဖိဒီးသိဖိချါဖိအံသၣ်ဆိကမိၣ်မ့ၢ်ဂ့ၤ, ဒီးကျိၣ်ဖိစ့ဖိ 10 ဖိ 20 ဖိ ဒီးဆ့ကူဆ့ကၤတဘ့ၣ်ဖိခံဘ့ၣ်ဖိ, ဘျီဒီး တဲဝဲကဲ ပျဲၢ်ဘီၣ်သ့ၣ်ဧၢ တဲပကလဲၤတခီ တဲဝဲ, ဒီးလဲၤဝဲန့ၣ် လဲၤ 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 လဲၤဝဲတတီၤလီၤ ပှၤလဲၤတုၤဝဲဒၣ်လၢဖိၣ်ဃဲဟံၣ်နၤ, လဲၤတုၤလၢဖိၣ်ဃဲဟံၣ်ဒီးကွၢ်ထီၣ်လၢဖိၣ်ဃဲဟံၣ်ပူၤဒီးဖိၣ်ဃဲဆ့ၣ်နီၤဝဲဒၣ်ထၢၣ်တလၢဖဲပူၤနၤ, ပှၤကစီၤမုၣ်ကွၢ်ဒံးဃးအုၣ်ဃးတၢၢ်နၤ, ဒီးအဝဲထံၣ်စီၤပၤဖိမုၣ်တဂီၢ်န့ၣ်နီၤ မ့ၢ်အဝဲပြံးခိၣ်ပြံးခံပျံၤတၢ်ဖုးတၢ်နၤဧၢ ဒီးဖဲလီၤဘၣ်ဃးလၢအဝဲဒၣ် ဖိၣ်ဃဲန့ၣ်န့ၣ်နီၤ ထံၣ်ထီၣ်ဝဲဒၣ်စီၤပၤဖိမုၣ်လီၤဒီး တဲဝဲဒီးစီၤပၤဖိမုၣ်ဧၢ တဲဝဲနကလဲၤနကက့ၤဖဲလဲၣ်နၤ, တဲဝဲခွါဖိၣ်ဃဲ တဲဝဲဒီးယဟဲလၢနအိၣ် တဲဝဲ, တဲဝဲစီၤပၤဖိမုၣ်ဧၢ တဲဝဲဒီးနဟဲလၢယအိၣ်ဒီး နတၢ်ဒုး နဟဲထီၣ်လၢဟံၣ်ပူၤဘူးယၤ တဲဝဲဒီးယဟံၣ်ဖျၢၣ်ဃးအုၣ်ဃးတၢၢ်တဂ့ၤတဝါ တဲဝဲ, ဖုဒါအိၣ်လၢန့ၣ်တဘ့ၣ်လၢတဘ့ၣ်လီၤ တဲဝဲ. စီၤပၤဖိမုၣ်အတၢ်တမ့ၢ်ပှၤကညီလၢသူၣ်ဘၣ်အၢသးဘၣ်အၢတၢ်ကံဘၣ်, ဒီးဘျီန့ၣ်ဒီးတဲဝဲဒီး ခွါဖိၣ်ဃဲဧၢ, တဲဝဲလိၣ်ကိၢ်လိၣ်ဂီၤတၢ်ထဲန့ၣ်တၢ်ဘၣ်, တဲဝဲယၤန့ၣ်နီၤ, ယကဲပှၤကူပှၤကညီလီၤ တဲဝဲ, ယသူၣ်ယသးအိၣ်ဒ်သိးနၤလီၤ တဲဝဲနီၤ. အဃိန့ၣ် ယကလဲၤထီၣ် တဲဝဲနီၤ, ဟံၣ်ဘၣ်အၢဂ့ၤတဘၣ်အၢဂ့ၤနီၤ, ကၠီဂ့ၤတကၠီဂ့ၤန့ၣ် ယကလဲၤထီၣ်လီၤ တဲဝဲ, ဘၣ်နီတမံၤဘၣ် ယကလဲၤထီၣ်တဲတကိးအါနၤ တဲဝဲ. ဒီးဖဲလီၤဒီးဘၣ်ဃးလၢစီၤပၤဖိမုၣ်န့ၣ်လဲၤထီၣ်ဝဲန့ၣ်နၤဧၢ, စီၤပၤဖိမုၣ်လဲၤထီၣ်ဆၢကတီၢ်န့ၣ်နီၤ, မ့ၢ်လၢအဝဲဒၣ် စီၤပၤဖိမုၣ်န့ၣ်နီၤ တဲဝဲတမ့ၢ်ဘၣ် တဲဝဲခွါဖိၣ်ဃဲဧၢ, ဒီးတၢ်ဒီးယဟဲလၢနအိၣ်ဒီး ယအဲၣ်ဒိးသံကွၢ်သံဒိးနၤတၢ်အိၣ်ဝဲ တဲဝဲ. ဒီးတဲဝဲဒီးစီၤပၤဖိမုၣ်ဧၢ တဲဝဲဒီးနအဲၣ်ဒိးသံကွၢ်သံဒိးကဒီးယၤမနုၤလဲၣ် တဲဝဲ. ယဲ တဲဝဲ အဲၣ်ဒိးသံကွၢ်သံဒိးနၤ တဲဝဲဒီးနအိၣ်ယဲ မ့ၢ်နတဖံးနတမၤယၤ တဲဝဲ. တဲဝဲဒီးစီၤပၤဖိမုၣ်ဧၢ, ဒီးယအိၣ်ဒီးယဖံးယမၤဝဲ တဲဝဲ, ယလဲၤလၢခုးလၢသံၣ်န့ၣ်န့ၣ်နီၤ, ယဟးက့ၤလၢမုၢ်ဟါမုၢ်ဟါလီၤ တဲဝဲ. ဒီးစီၤပၤဖိမုၣ်ဆိကမိၣ်ဒီး ကလဲၣ်နၤ မုၢ်ဂၤဒီးဖါတံၢ်ဒူၣ်န့ၣ်ဒီး တဲဝဲဒၣ်လၢပှၤတဂၤဒီးတဖံးတမၤဘၣ်. ပှၤဖဲနီၤ စီၤပၤဖိမုၣ်န့ၣ်နီၤ တဲဝဲဒီးတမ့ၢ်ဘၣ် တဲဝဲခွါဖိၣ်ဃဲ, ပှၤယကွၢ်နၤဒီး ယသူၣ်ကလၢၤသးကလၢၤ သူၣ်လီၤကတ့ၤသးလီၤတ့ၤရၤလဲၣ် တဲဝဲ. ဒီးတဲဝဲစီၤပၤဖိမုၣ်ဧၢ, ဒီးနတၢ်တဲမ့ၢ်အိၣ်န့ၣ်တဲတခီ တဲဝဲနီၤ, တၢ်လၢယၤဒီးယကဲဖိၣ်ဃဲလီၤ တဲဝဲ. နီၤ နမ့ၢ်အဲၣ်ဒိးမၤသံယၤဒီးမၤသံ တဲဝဲ, နမ့ၢ်အဲၣ်ဒိးက့ၤဖီၣ်ယၤဒီးက့ၤဖီၣ်တခီနၤ. ပှၤစီၤပၤဖိမုၣ်အီၤဒုဒီး တဲဒၣ်တခါဒီး ဖိၣ်ဃဲဒီး ဆိကမိၣ်ကဒီးကဲကဲန့ၣ်ဒီး, ဒီးဆိကမိၣ်ဒီးကဲကဲလဲၣ်နၤ ဖိၣ်ဃဲတဂၤဒီး ယတဲဒၣ်ဒီး တမ့ၢ်ယကတဲလၢ ယကမၤသံအီၤဒီး, ဖဲလီၤတဲဝဲဒီးတမ့ၢ်ဘၣ် တဲဝဲဖိၣ်ဃဲဧၢ, နီၤ တမ့ၢ်ယဟဲတၢ်ဒုး တမ့ၢ်လၢယကဟဲမၤသံနၤဘၣ် တဲဝဲ, ယကဟဲသံကွၢ်သံဒိးနၤတၢ်လၢအလီၤတံၢ်အလီၤဆဲးလီၤ တဲဝဲ. ဒီးသ့ၣ်ညါ တဲဝဲစီၤပၤဖိမုၣ်ဧၢ တဲဝဲ, တၢ်လၢဝဲဒၣ်စီၤပၤန့ၣ်လံနီၤ မုၢ်ဂၤဒီးဖါတံၢ်တဒူၣ်ဒီးတဲဝဲယၤလၢ မ့ၢ်အဲၣ်ဒိးမၤသံယၤန့ၣ်မၤသံလီၤ, မ့ၢ်အဲၣ်ဒိးမၤမူန့ၣ်မၤမူ, မ့ၢ်အဲၣ်ဒိးက့ၤဖီၣ်ညီန့ၣ်က့ၤဖီၣ်လီၤ တဲဝဲ. အဃိန့ၣ် ယဆိကမိၣ်မ့ၢ်နဟဲဒၣ်တဘျီညါန့ၣ်နီၤ တဲဝဲ, မ့ၢ်နကဟဲမၤသံယၤဂီၤဧါ တဲဝဲဒီး ယတသ့ၣ်ညါဘၣ်, မ့ၢ်နကဟဲဖီၣ်စၢၤယၤဂီၤဧါ ယတသ့ၣ်ညါလီၤတံၢ်ယဲၢ်ဘၣ် တဲဝဲ. အဃိန့ၣ် ယတဲဖျါထီၣ်ဝဲနၤန့ၣ် တဲဝဲ. ဖဲလီၤစီၤပၤဖိမုၣ်သဒါဒီးဆိကမိၣ်ဝဲ, ဒီးဖိၣ်ဃဲဒီးတၢ်ပှၤဖီၣ်လံ, ပှၤတဲပျံၤတဲဖုးကဒီးတဘၢဘၢန့ၣ်ဒီး, တၢ်ဒီးပှၤဒူဖိသဝီဖိဖဲဒူၣ်ဒီး မၤနာ်အီၣ်ဖိၣ်ဃဲတဂၤနးဒၣ်လဲာ်. ဒီးဖဲလီၤဒီး စီၤပၤဖိမုၣ်တဲဒီးတမ့ၢ်ဘၣ် တဲဝဲ, ကွၢ်ဖိၣ်ဃဲ ယကစးနၤတၢ်ဧါ တဲဝဲ, တဲယၤတီတီဖိနီၤ တဲဝဲ. ဒီးတဲဝဲ စီၤပၤဖိမုၣ်ဧၢ ဒီးတဲကွၢ်မး တဲဝဲ, နစးကွၢ်မး တဲဝဲ, ယကတဲနၤတီတီလီၤ တဲဝဲ, ယၤအံၤတလံၣ်အီၣ်တၢ်ဘၣ် တဲဝဲ. ဖဲအစီၤပၤမုၣ်တဲအီၤတမ့ၢ်ဘၣ် တဲဝဲ, ခွါဖိၣ်ဃဲဧၢ, လၢအပူၤကွံာ်န့ၣ်န့ၣ်နီၤ ယပၢ်ဟဲမၤဘူၣ်ဟဲမၤတီၢ်တၢ်န့ၣ်န့ၣ်နီၤ, မ့ၢ်အဟဲကၠီၤန့ၢ်နၤဘၣ်ဃးလၢ ကျိဖိစ့ဖိဟဲပာ်လီၤန့ၢ်နၤန့ၣ်န့ၣ်နီၤ, မ့ၢ်နတသူအီၤယၤ တဲဝဲ, မ့တမ့ၢ်ဘၣ်ဒီးနပှ့ၤအီၣ်ပှ့ၤအီတၢ်ခဲလၢာ်ကၠီပျီခီဧါ တဲဝဲ, မ့တမ့ၢ်ဘၣ်ဒီးမ့ၢ်နပာ်ဃာ်အီၤကဲကဲန့ၣ်ခီ တဲပျးအီၤထံနၤ. ပှၤမ့ၢ်လၢဖိၣ်ဃဲအီၤဒီးတၢ်တကျၢၤတၢ်နီတမံၤ တၢ်လဲၤလၢခုးလၢသံၣ်ဟးက့ၤဒီး တဘျီဒီးဟံၣ်ဒီးအိၣ်လီၤလီၤ တထံၣ်တၢ်နီတမံၤ. ဖဲလီၤတဲဝဲဒီးစီၤပၤဖိမုၣ်ဧၢ တဲဝဲဒီး နစးတၢ်တခါဒုး ပှၤယကစံးဆၢနၤဒုးအကီက့ၤ တဲဝဲ, ဘၣ်မနုၤလဲၣ်တၢ်ယလဲၤလၢခုးလၢသံၣ်ယဟးက့ၤလၢမုၢ်ဟါ တဲဝဲ, ယဟးက့ၤဒီး ယတထံၣ်မ့ၢ်ကျိဖိစ့ဖိ ဟုသူၣ်ဖိဟုသးဖိ တဲဝဲ, ဒီးဆ့ကူဆ့ကၤ လၢနပၢ်ဟဲမၤဘူၣ်ဟဲမၤတီၢ်တၢ်ဒူၣ်န့ၣ် တဲဝဲနီၤ, ယတထံၣ်ဘၣ် တဲဝဲ. တဲဝဲဒီးနတထံၣ်ဘၣ်နီၢ်ကီၢ် တဲဝဲ. တဲဝဲယတထံၣ်ဘၣ်နီၢ်ကီၢ်လီၤ တဲဝဲ. ဒီးဖဲလီၤဒီးဘၣ်ဃးလၢအဝဲဒၣ်စီၤပၤဖိမုၣ်ဟီဒုဒီး တဲဝဲဒီး မ့မ့ၢ်ကဲကဲန့ၣ်ဟီဒုဒီး နတၢ်န့ၣ်ဒုး ကဘၣ်မ့ၢ်ဝဲဒၣ် ပှၤလၢဟံၣ်ခိၣ်ဟံၣ်ဃၢၤန့ၣ်နီၤ ဟဲဟံးက့ၤနတၢ်ဖိတၢ်လံၤဧါဒီး တဲဝဲ. တဲစီၤပၤဖိမုၣ်ဧၢနီၤ တဲကဲကဲန့ၣ်တဂ့ၤ တဲဝဲ, နတဲကဲကဲန့ၣ်ဒုး ခဲကီးဒီးပှၤဒူဖိသဝီဖိအံၤ မ့ၢ်နၢ်ဟူဘၣ်ဖုးနီၤ ဖဲနက့ၤလီၢ်ခံဒုး ကထူတံၢ်ကယီၢ်တံၢ်ယၤ တဲဝဲ, ကမၤနးမၤဖှီၣ်ယၤ တဲဝဲဒီးကတဲဆူးကတဲဆါယၤ တဲဝဲ, ကနဲၣ်အဝဲဒၣ်ယလဲၤဖံးလဲၤမၤတနံၤဂီၢ်တနံၤဂီၢ် လဲၤလၢဂီၤဟးက့ၤလၢဟါန့ၣ်နီၤ, ပှၤဒူဖိသဝီဖိအံၤန့ၣ်နီၤ တဲဆူးတဲဆါယၤအိၣ်ဒံး တဲဝဲ, ဒီးယသူအီၣ်ဘုသူအီၣ်ဟုသူအီၣ်ဒံသူအီၣ်မိၢ်ဂ့ၤန့ၣ်န့ၣ်နီၤ, ပှၤဒူဖိသဝီဖိန့ၣ်န့ၣ်နီၤ အီၣ်ဘၣ်ဒီးယဘျုးယဖှိၣ်ဒံး တဲဝဲ, သနာ်က့သ့ၣ်န့ၣ် တသ့ၣ်ညါဝဲဒၣ်လၢယဘျုးယဖှိၣ်ဘၣ် တဲဝဲ, အဃိနတဲကဲကဲန့ၣ်တဂ့ၤ ခဲကီးဒီးပှၤဒူဖိသဝီဖိဒီး ကမၤဒၢမၤလီၤယၤဒီး တဲဝဲ. ပှၤတုၤမ့ၢ်လၢစီၤပၤဖိမုၣ်သဒါန့ၣ်နီၤ နၢ်ဟူဝဲကဲကဲန့ၣ်ဘျီန့ၣ် ပှၤနၤသးကညီၤဘၣ်က့ၤဝဲဒၣ်ဖိၣ်ဃဲတဂၤန့ၣ်နီၤ, သးကညီၤဘၣ်ဖိၣ်ဃဲတုၤဒၣ်လဲာ်လၢအဝဲဒၣ်န့ၣ် သးအိၣ်ညီဝဲဒၣ်ဖိၣ်ဃဲနၤ, နာ်က့သ့ၣ်ဒီးကတဲဝဲဒၣ်ဖိၣ်ဃဲဒုးတတဲဝဲဘၣ်မ့ၢ်နီၤ, ကွၢ်ဝဲဒၣ်ဒီးဖိၣ်ဃဲတဂၤဒုးသးကညီၤဘၣ်ဝဲနီၤ ဒီးအိၣ်ယိယိအီၣ်ယိယိမၤယိယိအီၣ်တီတီနီၤက့ၤနၤ. ဒီးဖဲလီၤဒီးတဲဝဲ ဒီးတဲဝဲခွါဖိၣ်ဃဲဧၢနီၤ မၤတဘၣ်ဘၣ်နီၤ မ့မ့ၢ်ကဲကဲန့ၣ်ဟီဒုးဒီး ယကနၢ်ပၢၢ်နၤ တဲဝဲနီၤ, ဒီးတမံၤတမံၤဒီး ခဲခဲဒုးဘၣ်ဒီးဒုး တၢ်ဆၢကတီၢ်ဒုးဘၣ်ထီၣ်လံ တဲဝဲနီၤ, ယကပာ်တ့ၢ်နၤဒီးစ့ဖိနီၤ 30 ဖိ 40 ဖိ တဲဝဲ, ဒီးဟုသူဟုသးဒီးသိဖိ အံသၣ်ဖိနီၤ ဒီးဆ့ကူဆ့ကၤဖိတဘ့ၣ်ခံဘ့ၣ် တဲဝဲ. ဒီးတဲစီၤပၤဖိမုၣ်ဧၢ ဒီးတၢ်ဘျုးလီၤ တဲဝဲ, နဟ့ၣ်ယၤတၢ်န့ၣ်မ့ၢ်လံ တဲဝဲဖိၣ်ဃဲတဲအီၤ, လၢယကဟ့ၣ်ဘျုးဟ့ၣ်ဖှိၣ်က့ၤနၤဒုး ပှၤတဲဝဲ ယဟ့ၣ်ဘျုးဟ့ၣ်ဖှိၣ်က့ၤနၤတန့ၢ်ထီၣ်ထီၣ်ဘၣ် တဲဝဲ, အဃိန့ၣ်ဒီးဝံသးစူၤ တဲဝဲစီၤပၤဖိမုၣ်ဧၢ, ဒီးယဟံးနတၢ်န့ၣ်ဘူးက့ၤအသ့ၣ်ညါက့ၤဘၣ်. တဲဝဲခွါဖိၣ်ဃဲ ဟံးတခီ တဘၣ်နီတမံၤဘၣ်နီၤ ဟံးပာ်အီၤမ့ၢ်ဂ့ၤဟီ တဲဝဲနီၤ, ယကွၢ်လၢနၤဒုး နမ့ၢ်ကူမ့ၢ်ကၤထီၣ်လၢအဂ့ၤလၢအဝါလၢဆ့ကူဆ့ကၤလၢယဟ့ၣ်နၤဒုး ဘၣ်သ့ၣ်သ့ၣ်ဒီး ကဂ့ၤထီၣ်ဝဲတစဲးဖိနီၤ တၢ်နဆ့ကူဆ့ကၤဒီးလၤအၢလၤဃးလၢာ်လံ တဲဝဲ ဘၣ်အၢဘၣ်သီလၢာ်လံ, အဃိဒီးကူထီၣ်ကၤထီၣ်က့ၤအီၤလၢအသီ တဲဝဲခွါဖိၣ်ဃဲ. တဲဝဲစီၤပၤဖိမုၣ် မ့ၢ်ကဲန့ၣ်ဒီး တၢ်ဘျုးလီၤ. ဒီးစီၤပၤဖိမုၣ်ကွၢ်ဝဲဒၣ်ဖိၣ်ဃဲဒၣ်န့ၣ်နၤ အိၣ်ဧါ အိၣ်လၤအၢလၤဃးနာ်က့သ့ၣ်န့ၣ်န့ၣ်နီၤ ဒိၣ်ပိာ်ခွါန့ၣ် ဘၣ်ဒုၣ်ဘၣ်ဒ့လီၤ. ဒီးဘၣ်ဃးလၢစီၤပၤဖိမုၣ်ဆိကမိၣ် ပှၤဝဲဒုး မ့ၢ်ကူမ့ၢ်ကၤထီၣ်က့ၤလၢအသီ ဆ့ကူဆ့ကၤလၢအဂ့ၤလၢအဝါဒီး ပှၤဝဲဒုးပှၤကဘၣ်ပိာ်ခွါဘၣ်ဒုၣ်ဘၣ်ဒ့ ဂ့ၤဂ့ၤဖိတဂၤလီၤနၤ. ဒီးအဝဲတဲတကိးတတီၤဖိလီၤ ပှၤခးဘၣ်လီၤန့ၣ်နီၤ ဘၣ်ဃးလၢအဝဲဒၣ် စီၤပၤဖိမုၣ်န့ၣ်နီၤ တဲဝဲခွါဖိၣ်ဃဲ ယကက့ၤလီၤ တဲဝဲ, နီၤ ယက့ၤအိၣ်ကဒီးပှဲၤနံၤလဲၣ်ပှဲၤသီလဲၣ်ဟီဒုးဒီး ယတဲလီၤတံၢ်တဘၣ်ဘၣ် တဲဝဲ, တမံၤတမံၤဒီး အဝဲဒီး ယက့ၤအိၣ်တတီၤဖိလီၤဒုးဒီး ယကဟဲဟးအိၣ်တကိးနၤဒီး တဲဝဲ. တဲဝဲစီၤပၤဖိမုၣ် တဲဝဲ, တၢ်ဘျုးလီၤ တဲဝဲဒီး နမ့ၢ်ဟဲလၢခံတဘျီဒုဒီး ယကကတဲာ်ကတီၤပာ်တၢ်အီၣ်တၢ်အီ တဲဝဲနီၤ, ယကဖီတံၤအီၣ်စၢၤနၤယၤ တဲဝဲ. တဲဝဲခွါဖိဧၢနီၤ, မၤဖဲမၤန့ၢ်မၤန့ၢ်, မၤဖဲမၤသ့မၤသ့ခဲလံနီၤ, တလိၣ်ကိၢ်လိၣ်ဂီၤထဲန့ၣ်တဘၣ် တဲဝဲ. ဒီးဖဲလီၤဒီး ဘၣ်ဃးလၢစီၤပၤဖိမုၣ်န့ၣ်န့ၣ်နီၤ ကက့ၤလီၤ တဲဝဲ. ဒီးဖဲလီၤဒီး တဲဝဲခွါဖိဧၢ, ဒီးနလဲၤပိာ်အခံဧါ တဲဝဲ, လၢယပၢ်အအိၣ်န့ၣ်. တဲဝဲ စီၤပၤဖိမုၣ်ဧၢ တဲဝဲ ယလဲၤပိာ်နခံတသ့ဘၣ် တဲဝဲ, ခဲခဲဒီး ဘၣ်လၢပှၤဘၣ်ထိၣ်ပှၤဘၣ်ဘှဲၣ် ပှၤဘၣ်ဂိၢ်အဃိန့ၣ် ယကဘၣ်ထိၣ်ဘၣ်ဘှဲၣ်ဘၣ်ဂိၢ်က့ၤ တဲဝဲ. ကနဲယထိၣ်ယဘှဲၣ် ယဂိၢ်ဒီနံၤဒီနံၤ ယဟးက့ၤလၢဟါလံမးန့ၣ်နီၤ, ပှၤဒူဖိသဝီဖိန့ၣ်နီၤ ထူးပှဲၤယၤ တဲဆူးတဲဆါယၤအိၣ်ဒံး တဲဝဲ. အဃိန့ၣ် ယမ့ၢ်လဲၤဘၣ်ဖဲလၢလၢန့ၣ် ဒီးယမ့ၢ်တဖံးတမၤဘၣ်ဒုး ဝဲဒုးယၤဒုး ကအိၣ်မူဘၣ်က့ၤ ကဲကဲလဲၣ်အီၤဒုးဒီး တဲလီၤတံၢ်တဘၣ်ဘၣ် တဲဝဲ. တမံၤဂ့ၤတမံၤဂ့ၤဒီး ယလဲၤတသ့တဘၣ် တဲဝဲ စီၤပၤဖိမုၣ်ဧၢနီၤ, လၢယတၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်အိၣ် မ့ၢ်လီၤဟိမးဒီး တဲဝဲဒီး ယမ့ၢ်ဘၣ်လဲၤလၢနပၢ်အိၣ်ဒီး ယကလဲၤလၢနပၢ်အိၣ်ယၤ တဲဝဲ. သ့လီၤ တဲဝဲခွါဖိဃဲဧၢ, ပှၤဖဲလီၤဒီး စီၤပၤဖိမုၣ်န့ၣ် ကိးထီၣ်ဝဲဒၣ်ဒီး အပျဲၢ်အဘီၣ်အမိၢ်ကၠံမးယၤလီၤဒီး က့ၤကဒါဝဲနၤ. ပှၤစီၤပၤဖိမုၣ်က့ၤ က့ၤ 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 က့ၤဝဲတတီၤဖိလီၤ က့ၤတုၤနီၤ. တုၤမ့ၢ်လၢက့ၤတုၤဘျီန့ၣ်နီၤ အပၢ်န့ၣ်ထံၣ်ထီၣ်အဖိမုၣ်လီၤန့ၣ်နီၤ အပၢ်တဲအီၤဒီး ဖလီၢ်ဖိမုၣ် တဲဝဲ, ဒီးနလဲၤမၤဘူၣ်မၤတီၢ်ဖိဃဲတဘျီညါန့ၣ်နီၤ တဲဝဲ နလဲၤဒီးနထံၣ်အကစၢ်ယၤ. တဲဝဲပၢ်ဧၢ ဒီးယထံၣ်မ့ၢ် တဲဝဲ. ဒီးတဲဝဲဖိမုၣ် ဒီးနထံၣ်လီၤဒုဒီး နတဲအီၤ နဟ့ၣ်ကူၣ်အီၤ နသံကွၢ်အီၤတၢ်န့ၣ်နီၤ မ့ၢ်အတဲနၤကဲလဲၣ်တမံၤလဲၣ်နၤ. ပှၤတဲဝဲပၢ်ဧၢနီၤ, ဒ်သိးဒီးယတၢ်ဆိကမိၣ်န့ၣ်န့ၣ်နီၤ လီၤတံၢ်လီၤ တဲဝဲပၢ်ဧၢ, ဖဲနလဲၤပာ်ဝဲဒၣ်တၢ်ဆၢကတီၢ်န့ၣ်န့ၣ်နီၤ နဟးက့ၤန့ၣ် တဲဝဲ ပှၤဒူဖိသဝီဖိန့ၣ် တဲဝဲ အိၣ်လၢလီၢ်ခံန့ၣ်ဒုး လဲၤအီၣ်ဟုၣ်က့ၤဝဲဒၣ်အတၢ်လီၤ တဲဝဲပၢ်ဧၢ, လဲၤဟံးက့ၤဝဲဒၣ်အတၢ်လီၤ. ဒီးကစၢ်ဟဲက့ၤန့ၣ်န့ၣ်နီၤ တထံၣ်တသ့တၢ်နီတမံၤဘၣ် တဲဝဲပၢ်ဧၢ. ပှၤလီၤစီၤပၤဆိကမိၣ် ဒီးပှၤဒူဖိသဝီဖိတဖျၢၣ်န့ၣ်ဒီး ကဲကဲလဲၣ်နၤ အိၣ်ဒီးဖှီၣ်လံ ဒီးမၤဖှီၣ်လိာ်သးဒံး, ဒီးတၢ်ဒီးကဲဒိၣ်ဒီးကဲဒိၣ်ကွၢ်ဒ်သိးသိးမးနၤ, တၢ်အိၣ်ဒီးတမ့ၢ်လၢအိၣ်ဒီဒူၣ်အိၣ်ဒီထၢယံၤဘၣ်, ဘၣ်ကွၢ်တလီၤဒီးဖိဃဲတဂၤန့ၣ်ဘၣ်လဲၣ်နၤ. ပှၤစီၤပၤဒီးဆိကမိၣ် ဒီးမၤတဘၣ်ဘၣ်တၢ်အံၤလဲၤဟ့ၣ်တၢ်ဘူၣ်ဒီးနီၤ, ပှၤဟံးဒီးမၤတဘၣ်ဘၣ်နီၤ, ပှၤန့ၢ်ဝဲတၢ်ဘူၣ်လီၤ. ဒီးစီၤပၤန့ၣ်ဆိကမိၣ်ဒၣ်လၢအဂ့ၤလၢအဝါတဘိ, ဒီးတတဲပိၢ်တတဲအါတၢ်က့ၢ်ဘၣ် စီၤပၤတဂၤန့ၣ်, သူၣ်ဂ့ၤဒုးသးဝါတပှၢ်ကတၢၢ်နၤ စီၤပၤတဂၤအံၤ. ဒီးဖဲလီၤစီၤပၤဖိမုၣ်န့ၣ်နီၤ တဲပျးဝဲဒၣ်အပၢ်တၢ်ဂ့ၢ်တၢ်ကျိၤတဆီဘၣ်တဆီ တဆီဘၣ်တဆီနၤဧၢ, ပှၤစီၤပၤဒုးသးကညီၤဘၣ်ဝဲဒၣ်ဖိဃဲအံၤနၤ. ဖဲဖဲလီၤဒီးအပၢ်တဲအီၤဒီး ဖိမုၣ်ဒီးနတၢ်န့ၣ်ဒီးနတဟဲကိးဝဲဒၣ်ဖိဃဲဂၤန့ၣ်ဘၣ်လဲၣ်, မ့ၢ်ဟဲဟးလၢယအိၣ်. တဲဝဲပၢ်ဒီးယကိး တဲဝဲ နာ်က့သ့ၣ်န့ၣ်န့ၣ်နီၤ အဝဲဒၣ်န့ၣ်တချုးဘၣ် တဲဝဲ ဆၢကတီၢ်ခဲခဲဒီး ဘၣ်လၢပှၤဘၣ်ထိၣ်ဘၣ်ဘှဲၣ်အဃိန့ၣ် အဝဲဘၣ်ထိၣ်ဘၣ်ဘှဲၣ်ယ့ၤ တဲဝဲ, ကနဲအလဲၤထိၣ်လဲၤဘှဲၣ်လံန့ၣ်မးန့ၣ်နီၤ တဲဝဲပၢ်ဧၢ, ပှၤဒူဖိသဝီဖိန့ၣ်န့ၣ်နီၤ တဲဆူးတဲဆါအီၤအိၣ်ဒံး တဲဝဲ, အဃိဒီး အဝဲမ့ၢ်တလဲၤထိၣ်တလဲၤဘှဲၣ်ဘၣ်ဒီး တဲဝဲဒၣ်လၢပှၤဒူဖိသဝီဖိဒီး ကကီၢ်ကိးအဂ့ၢ်န့ၣ် ဒီသဝီဒီးကတဲဆူးတဲဆါအီၤလီၤ တဲဝဲပၢ်ဧၢ. စီၤပၤဆိကမိၣ်ကဲ ကဲန့ၣ်ခီမုၢ်နီၤ ပှၤတဂၤအဃိန့ၣ်န့ၣ်နီၤ ယလဲၤဟ့ၣ်အီၤကျိၣ်လဲၤဟ့ၣ်အီၤစ့န့ၣ် တၢ်ပှၤဟံးတၢ်လီၤဒီးတၢ်အိၣ်မူဒီး လဲၤထီၣ်လဲၤထီကန့ၢ်ဝဲလဲၣ်နၤ. ဖဲလီၤဒီးတဲဝဲ တဲဝဲဖိမုၣ်နီၤ မၤတဘၣ်ဘၣ်တဲဝဲဒီး နတၢ်ဒီးနကလဲၤညီလၢအအိၣ်ဒံးဧါ တဲဝဲဆူမဲာ်ညါန့ၣ်. တဲဝဲပၢ်ဒီး တၢ်ဆၢကတီၢ်မ့ၢ်အိၣ်ဒီး ယကလဲၤမး ယတဲပာ်အီၤဒီး တဲဝဲဖိမုၣ် ဒီးနမ့ၢ်လဲၤတဂ့ၤလီၤ တဲဝဲဖိမုၣ်. ဒီးဖဲလီၤန့ၣ်နီၤ မ့ၢ်လၢဖိဃဲန့ၣ် မ့ၢ်ဘၣ်တဲန့ၣ်အိၣ်ဝဲဒၣ်တုၤလၢမုၢ်ဟါန့ၣ်နီၤ ဖီကဒီးမ့ၤန့ၣ် ဖီအီၣ်မ့ၤအီဝဲမ့ၤတဂၤန့ၣ်နီၤ. ဒီးဘၣ်ဃးလၢဖိဃဲအဟံၣ်န့ၣ်န့ၣ်နီၤ တုၤမ့ၢ်လၢစီၤပၤဖိမုၣ်န့ၣ်န့ၣ် အဝဲဒၣ်န့ၣ် ဟ့ၣ်အီၤကျိၣ်ဟ့ၣ်အီၤစ့လီၤဒီး ပှၤဝဲဒၣ်န့ၣ် မၤသးတၢ်ဆၢကတီၢ်အိၣ်က့မး တစဲးဖိတမှဲးဖိဖဲန့ၣ် လၢကအီၣ်ကအီအဂီၢ်မ့ၢ်ဂ့ၤ ပှ့ၤအီၣ်သိပှ့ၤအီၣ်ချါမ့ၢ်ဂ့ၤ ပှ့ၤအီၣ်ဝဲ ဒီးတၢ်အိၣ်က့ဘျီဒီး အဝဲတ့ဂ့ၤထီၣ်က့ၤဝဲဒၣ် အဟံၣ်န့ၣ်နီတသီဘိနီၤ ဒါဂ့ၤထီၣ်က့ၤဝဲဒၣ်ဖုဒါ တစဲးဖိတမှဲးဖိမး ဖဲသ့တသ့န့ၣ် ဒီးအဝဲဒၣ်န့ၣ်လဲၤလၢခုးလၢသံၣ်န့ၣ် မ့ၢ်ဘၣ်တဲနီၤ အဝဲလဲၤလၢခုးလၢသံၣ်န့ၣ်န့ၣ်နီၤ သူဝဲဒၣ်ဒံဖိဟုဖိ သူဝဲဒၣ်ဒံဖိမ့ၢ်ဂ့ၤ ပထိးသ့ၣ်တဖၣ်န့ၣ်န့ၣ် ပှၢ်နၤ အတၢ်သၣ်ဒုးသၣ်ဂ့ၤမးနီၤ ဒီးတကးဒံးဘၣ်န့ၣ် ဖိဃဲတၢ်တဒိးအီၣ်ထုယံာ်ဘၣ် ဘျီန့ၣ်နီၤ အဝဲဒိးဒီးထု ဒီးဒံးန့ၣ် ပှၤန့ၢ်အီၣ်ဒၣ်ယုၢ်ဖိဃဲဖိန့ၣ် ဟဲက့ၤကၣ်အီၤန့ၣ်နၤ ဟဲက့ၤကၣ်အီၤန့ၣ် ပာ်ဝဲဒၣ်လၢတကံၤခိၣ်န့ၣ် ကၢ်ဃ့ပာ်ဝဲဒၣ်မိၢ်မိၢ်နီၢ်နီၢ်လီၤ ပာ်ဝဲဒၣ်လၢကစီၤပၤဖိမုၣ် သဒါတၢ်မ့ၢ်ဟဲအိၣ်တကိးန့ၣ်နီၤ အဝဲဒၣ်န့ၣ်ကဖီအီၣ်ဂုာ်ဝဲဒၣ်မးနီၤ. ဒီးမၤဝဲဒၣ်ကဲန့ၣ် တနံၤဘၣ်တနံၤ တနံၤဘၣ်တနံၤနၤဧၢ, မၤဝဲအါနံၤအါနံၤလီၤဒီး ဘၣ်ဃးလၢကစီၤပၤဖိမုၣ်န့ၣ်န့ၣ်နီၤ တၢ်တနံၤန့ၣ်ဒုး အဝဲဒၣ်န့ၣ်တီၤလီၤပာ်ဝဲဒၣ်အသးလၢကဟဲကဒီးလၢဖိၣ်ဃဲအအိၣ်ဒီးလံနီၤ. ဖဲလီၤန့ၣ် အဝဲတဲဘၣ်ဝဲဒၣ်အပၢ်န့ၣ် တဲဝဲပၢ်ဧၢ, ဘျီဒုးဘၣ်ဒီးဒုး ယကလဲၤအိၣ်တကိးကဒီးဖိၣ်ဃဲတဂၤန့ၣ် တဲဝဲပၢ်ဧၢ. ပၢ်တဲအီၤဒီး ဖိမုၣ်ဒီးနမ့ၢ်လဲၤဒီးလဲၤယၤ တဲဝဲ. ဖဲလီၤန့ၣ်ဒီး တုၤမ့ၢ်လၢအပၢ်အဲၣ်လီၤဒုးဒီး အဝဲ စီၤပၤဖိမုၣ်န့ၣ်နီၤ ကတဲာ်ကတီၤထီၣ်ပာ်ဝဲဒၣ်အံသၣ်ဖိ ဆိကမိၣ်ဖိ ဆ့ကူဖိ ဆ့ကၤဖိနီၤ လၢအဂုၤအဂၤန့ၣ် ကတဲာ်ကတီၤထီၣ်ဝဲဒၣ်ဝံၤလီၤဒုးဒီး အဝဲ စီၤပၤဖိမုၣ်ဒီးအပျဲၢ်ဒီးအဘီၣ်န့ၣ် အိၣ်မးဝဲဒၣ်အဂၤ 20 20 ဘျဲၣ်အံၤနၤ ဘျီထွဲထီၣ်ခီၣ်လဲၤ လဲၤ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 ဝဲဘူးကတုၤလၢဖိၣ်ဃဲဟံၣ်လီၤဒုးဒီး အဝဲစးဝဲဒၣ်မုၢ်ဂၤဒီးဖါတံၢ်ဖဲန့ၣ်ဒုးန့ၣ် တဲဝဲမုၢ်ဂၤဖါတံၢ်ဧၢ တဲဝဲဒီး မ့ၢ်ဖိၣ်ဃဲတဂၤန့ၣ်ကအိၣ်ဧါ တဲဝဲ. အါ တဲစီၤပၤဖိမုၣ်ဧၢ ဖိၣ်ဃဲတဂၤန့ၣ်ဒုးအိၣ်ပၠးလံ တဲဝဲ တၢ်ပဟးဆူၣ်ဟးကဲယဲန့ၣ် ဟးဒီးဟးက့ၤလၢမုၢ်ဟါ ဟးဒီးဟးက့ၤလၢမုၢ်ဟါလီၤ. အဃိဒီး ဆိကမိၣ်ဒုးတအိၣ်ဘၣ် တဲဝဲဒီး တမံၤမံၤနလဲၤကွၢ်စၢ်မး တဲဝဲ. ဒီးဖဲလီၤဒုးဒီး စီၤပၤဖိမုၣ်ဒီးတတဲပိၢ်တတဲအါတၢ်နီတမံၤဘၣ် တဲဝဲ. ဟဲလီၤနၤ ဝဲ ဟဲဝဲန့ၣ်ဒီး တၢ်တနံၤန့ၣ်ဒီး အတၢ်ဘၣ်ကဒီးလၢဖိၣ်ဃဲတဂၤန့ၣ် အတၢ်အိၣ်လၢဟံၣ်အိၣ်လၢဃီယဲနၤဧၢနၤ. ဒီးဖဲလီၤဒုးဒီး စီၤပၤဖိမုၣ်လဲၤဘူးကတုၤကွၢ်ကၠိဒၣ်လၢဟံၣ်ပူၤနီၤ ဖိၣ်ဃဲအိၣ်မးနၤ. ဖဲဖဲန့ၣ်လီၤန့ၣ်နီၤ မ့ၢ်ဘၣ်တဲန့ၣ် စီၤပၤဖိမုၣ်လဲၤတုၤလီၤကိးဝဲ ခွါဖိၣ်ဃဲ, ခွါဖိၣ်ဃဲအိၣ်ဧါ. အိၣ်မး တဲဝဲစီၤပၤဖိမုၣ်ဧၢ တဲဝဲ. ဒီးဟဲထီၣ်ဒီး တဲဝဲစီၤပၤဖိမုၣ်ဧၢ. ဖဲလီၤဒီးပှၤနၤ စီၤပၤဖိမုၣ်လဲၤထီၣ်ဝဲဒၣ်အဟံၣ်ပူၤန့ၣ်မၤသး ဖိၣ်ဃဲန့ၣ် အဟံၣ်ဒုးကဆှဲကဆှီထီၣ်တစဲးဖိတမှဲးဖိ ဒါက့ၤအိၣ်ဒၣ်ဖုဒါလၢအသီသဲးနီၤ. ဒီးဖဲလီၤဒုးဒီး အဝဲတဲတကံၤတဲတကိးဝဲဒၣ်တၢ်ဒီးစီၤပၤဖိမုၣ်န့ၣ်နီၤ. ဖဲလီၤဘၣ်ဃးလၢဖိၣ်ဃဲန့ၣ်န့ၣ်နီၤ ဘၣ်မနုၤလဲၣ်ဘၣ်သ့ၣ်စီၤပၤဖိမုၣ်န့ၣ် မ့ၢ်လဲၤတၢ်ဂီၤက့ၢ်ဂီၤ မ့ၢ်ဖိၣ်ဃဲဟီဒုးဒီး အတၢ်ဖံးတၢ်မၤတအိၣ်ဘၣ်ခိဧါ သ့ၣ်ယ့ၢ်ဘၣ်နီၤ လၢအဝဲဒၣ်အခုးသံၣ်န့ၣ် မ့ၢ်ကျီပျီတၢ်လၢာ်လံဃီအသ့ၣ်ဘၣ်. အဝဲဒၣ်န့ၣ်အိၣ်လၢဟံၣ်အိၣ်လၢဃီလီၤ. ဖဲဖဲလီၤန့ၣ်နီၤ ဘၣ်ဃးလၢအဝဲဒၣ်ဖိၣ်ဃဲန့ၣ်နီၤ တဲဝဲဒီး စီၤပၤဖိမုၣ်ဧၢ တဲဝဲ နဟဲတၢ်ဒုးဂီၤက့ၤ တဲဝဲ အဃိနအီၣ်ဘၣ်မ့ၤအီၣ်ဘၣ်ထံလံဧါ တဲဝဲ. တဲဝဲ တအီၣ်ဘၣ်မ့ၤအီၣ်ဘၣ်ထံဒံးဘၣ်နၤ တဲဝဲ ခွါဖိၣ်ဃဲဧၢ တဲဝဲ. တဲဝဲ စီၤပၤဖိမုၣ်ဧၢ တဲဝဲ နမ့ၢ်တအီၣ်ဘၣ်မ့ၤအီၣ်ဘၣ်ထံဘၣ်ဒုးဒီး ယကဖီၣ်ဒုးအီၣ်ဒုးအီနၤမ့ၤဖိထံဖိ တဲဝဲ ဒီးနခ့နပှၤနပျဲၢ်နဘီၣ်ဒူၣ် တဲဝဲ ယကဖီၣ်ဒုးအီၣ်ခဲလၢာ်ကၠီပျီလီၤ တဲဝဲနီၤ. မ့မ့ၢ်လၢအဝဲဒၣ်တၢ်သူဟီၣ်ဘီၣ်ဒုး တဲဝဲ နတအီၣ်ဘၣ်ဒ်သိးဒီးလၢခူပူၤလၢပူၤဘၣ် တဲဝဲ. ဒီးဖဲလီၤဒီးဘၣ်ဃးလၢ အဝဲဒၣ်စီၤပၤဖိမုၣ်ဒီးတၢ်ကွၢ်ဝဲဒၣ်ဖိၣ်ဃဲတဂၤဒီး အကဘၣ်ဖီအီၣ်မ့ၤဒီး တဂၤလီၤ ဒီးအပျဲၢ်ဒီး အိၣ်ဒီဒူၣ်ဒီထၢနီၤ ကဘၣ်ဖီမ့ၤပှဲၤကပၢၤလံဟီဒုးဒီး ဒီးကဖီဝဲဒီးတချုးခံအီၤမး. ဖဲလီၤဒုးဒီး တဲဝဲကဲခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲအံၤ ဖီထီၣ်စၢၤဝဲဒၣ်ခွါဖိၣ်ဃဲမ့ၤ တဲဝဲနီၤ ဖံးစၢၤမၤစၢၤတၢ်တဲဝဲ. ဖဲလီၤဖိၣ်ဃဲဒီး ကွၢ်ဝဲဒၣ် ဒီးစီၤပၤပျဲၢ်ဒူၣ်ဒီးခုဒၣ်လဲာ်နီၤ စီၤပၤဖိမုၣ်အပျဲၢ်ဒူၣ် လီၤဟဲထီၣ်လၢဟံၣ်ပူၤပြးလီၤဒီး တဲဝဲဒီးဖဲလီၤ တဲဝဲခွါဖိၣ်ဃဲ ဒီးပကဘၣ်မၤစၢၤနၤမနုၤလဲၣ် တဲဝဲတဲပၠးပှၤတဲဝဲ. တဲဝဲပုၢ်သ့ၣ်ဝဲၢ်သ့ၣ်ဧၢ တဲဝဲနီၤ မၤတဘၣ်ဘၣ် တဲဝဲ မ့မ့ၢ်လၢမ့ၤဖိထံဖိဒီး တဲဝဲ ယကဖီမး တဲဝဲဒီး သုမ့ၢ်လဲၤဒ့ၣ်ထံတနီၤဒီး တဲဝဲလဲၤဒ့ၣ် တဲဝဲဒီး အံၤတဲဝဲဘၣ်ဃးလၢယုၢ်ဂၤထိၣ်ဂၤလံၣ်ဂၤလၢဝဲဒၣ်တကံၤခိၣ်န့ၣ် တဲဝဲ ယပာ်ဃာ်ဖဲန့ၣ်အိၣ်ဒီဒူၣ်ဒီထၢ တဲဝဲသုဖီအီၣ်တ့ၢ်အီၣ် တဲဝဲမ့ၢ်လၢမ့ၤအီၤဒုးဒီး ယကဖီထီၣ်ဒၣ်ဝဲ တဲဝဲယကမၤဒၣ်ဝဲ. ဒီး ဖဲလီၤဒီးဘၣ်ဃးလၢစီၤပၤဖိမုၣ်သဒါပျဲၢ်အဘီၣ်ဒူၣ်န့ၣ်န့ၣ်နီၤ မ့ၢ်တဘျီန့ၣ်ဒုး ဃူပြးကလး နၤတဂၤလၢဟူးထီၣ်ဖီအီၣ်တ့ၢ်အီၣ်တၢ်န့ၣ်ပှ့ၤနၤ တဘျီန့ၣ်ဖီအီၣ်ဝဲဒၣ် ယုၢ်ကသူန့ၣ်နီၤ ဒီးအံသၣ်ဆိကမိၣ်ဆိပြးကဲကဲန့ၣ်လီၤဒုးဒီး မၤသးဒီးကသူဖိဟီၣ်ဘီၣ်ဖိနၢမူခံခူဘးလီၤနၤ. ဒီးဖိၣ်ဃဲန့ၣ် ဟးက့ၤကၠီဝဲဒၣ်ဒီးဒ်သူၣ်ဒ်သၣ်လၢပှၢ်ဒူၣ်န့ၣ် အိၣ်က့တနီၤ ဒီးသွဲၣ်လီၤဝဲမၤလီၤဝဲန့ၣ်နၤဧၢ နၤခဲလၢာ်ကၠီပျီနီၤ မ့ၢ်ဘၣ်တဲလၢဖုၣ်န့ၣ် ဝံၤဘျီဒီးပှၤဘၣ်ဃးလၢဖိၣ်ဃဲဒုးအလီခီတအိၣ်ဘၣ် တၢ်တဲဝဲ တၢ်ကီလၢဖိၣ်ဃဲဂီၢ်လံ နၤဖဲလီၤဒီးလၢစီၤပၤဖိမုၣ်န့ၣ် တၢ်ဘၣ်လီၤဒုးပှၤကညီတဂၤလၢ ခိၣ်နူာ်အိၣ်ဒီးတၢ်ကူၣ်ဘၣ်ကူၣ်သ့ဂ့ၤယဲလီၤ. နကွၢ်ဝဲဒၣ်ဝဲဒီးယပျဲၢ်ယဘီၣ်ဒုး ကအီၣ်မ့ၤအဂၤပှဲၤပှဲၤဒုး တမ့ၢ်လၢအီၣ်ဝဲဒ်သိးဒီး တဘံၣ်လီခီအိၣ်ခဲလၢာ်ဘၣ်နီၤ တမံၤတမံၤဒုး ကမၢယပျဲၢ်ယဘီၣ်လဲၤကျီန့ၢ် ယၤလၢ်ဖိဒ်နၤ. ဖဲလီၤတဲဝဲ ခ့သ့ၣ်ပှၤသ့ၣ်ဧၢ တဲဝဲပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲအံၤ သုလဲၤကျီန့ၢ်ယၤလၢ်ဧၢ တဲဝဲ လဲၤကျီန့ၢ်ယၤလၢ်လီၤဒီး မ့မ့ၢ်လၢမ့ၤန့ၣ် တဲဝဲခွဲးလီၤခဲလၢာ် ဒီးမ့ၢ်လၢကသူဟီၣ်ဘီၣ်ဒုးဒီး မၤဘၣ်မး တဲဝဲနီၤ မ့ၢ်ခွဲးလီၤလၢယၤလၢ် အကျါဒီးပအီၣ်တသ့ဘၣ် တဲဝဲကလီၤဆံၣ်ကလီၤလၢာ်, အဃိန့ၣ် ပကမၤလၢလီခီပူၤနီၤ. ဒီးတဲဝဲ သ့လီၤ တဲဝဲ နီၢ်ပၤမုၣ်ဖိ ပှၤဖဲလီၤဒုဒီး ပှၤလဲၤကျီဝဲဒၣ်ယၤလၣ်န့ၣ်နီၤ, လဲၤကျီဝဲဟဲက့ၤဒါလီၤဝဲပြးကလါ, ဆ့ၣ်နီၤဝဲဒၣ်ဝၤကဝီၤဘျီဒုဒီး လူလီၤဝဲဒၣ်ကသူဖိဟီဘီၣ်ဖိလၢလီခီပူၤဘျၢလီၤဝဲ, လၢအဃ့ဒူၣ်န့ၣ်ဒုဒီး လူလီၤဝဲဒၣ်ဖဲန့ၣ်ဒီး ဒ်သူဒ်သၣ်န့ၣ်နီၤ တဘျီန့ၣ်ဒီး အဝဲ အီၣ်တကိးမ့ၤအီၣ်တကိးထံန့ၣ်န့ၣ်နီၤ, ပှၤစီၤပၤဖိမုၣ်ဒီး အီၣ်ဝဲဒၣ်မ့ၤဖိထံဖိန့ၣ်နီၤ, အီၣ်တမီဝံၤ တမီဝံၤနီၤ တၢ်တဲဝဲ, ပှၤတဘျီန့ၣ်န့ၣ်နီၤ ဘၣ်ဃးလၢအသုတဖှဲးန့ၣ် အီၣ်မ့ၤအီထံဝံၤနီၤ, အီၣ်မ့ၤအီထံဝံၤကိးဂၤဒဲးလီၤ ဘၣ်ဃးလၢဖိၣ်ဃဲန့ၣ်တဲဝဲဖဲလဲၣ် တဲဝဲ စီၤပၤဖိမုၣ်ဒါဧၢ တဲဝဲဒီးနအီၣ်မ့ၤအီထံဝံၤကဧါ, တၢ်အီၣ်တၢ်အီဒုး တဒ်သိးလၢနခူလၢနဝ့ၢ်ဘၣ် တဲဝဲ. တဲဝဲခီဖိၣ်ဃဲအီၣ်ဝံၣ်ဝဲသု တဲဝဲ, အီၣ်ဝံၣ်ကတၢၢ် တဲဝဲ တၢ်အီၣ်ယဲၢ်တအီၣ်ဘၣ်ကကျီဘၣ် ပှၤအီၣ်ဒ်န့ၣ်နီၤ အီၣ်သူတံၤသးတံၤဂ့ၤမး တဲဝဲ. ဖဲလီၤဖိၣ်ဃဲတဲဒီး စီၤမုၣ်ဒါဧၢ တဲဝဲဒီးမ့မ့ၢ်လၢအဝဲဒၣ် ယုၢ်ဖိဃဲဖိဒူၣ်န့ၣ်မး တဲဝဲနအီၣ်ဝံၤဧါ. တဲဝဲအီၣ်ဝံၤ တဲဝဲခီဖိၣ်ဃဲ တဲဝဲစီၤပၤမုၣ် တဲဝဲနအီၣ်မ့ၢ်ဝံၤအီၤန့ၣ် တဲဝဲတဘၣ်နီတမံၤဘၣ် တဲဝဲ, ယုၢ်ဖိဃဲဖိအိၣ်န့ၣ် တဲဝဲလၢတကံၤခိၣ်န့ၣ်နီၤ ယကဒုးအီၣ်နၤ တဲဝဲ. တဲဝဲခီဖိၣ်ဃဲ တၢ်ဘျုးလီၤ. ပှၤဖဲလီၤန့ၣ်နီၤ ဘၣ်ဃးလၢဖိၣ်ဃဲတဲသကိးဝဲဒၣ်တၢ်ဒီးစီၤပၤဖိမုၣ်န့ၣ်နၤ, ပှၤစီၤပၤဖိမုၣ်ကွၢ်ဝဲဒၣ်ဖိၣ်ဃဲတၢ်ကူထီၣ်ကၤထီၣ်က့ၤလၢအသီအီလုၢ်ထံအီလုၢ်နိလီၤဒုဒီး မၤသးဖိၣ်ဃဲဒုးဒိၣ်တၢ်ဒုးဂ့ၤထီၣ်ဝဲတစဲးဖိတမှဲးဖိယါနီၤ. ဖဲလီၤန့ၣ်နီၤ တဲသကိးဝဲဒၣ်တၢ်ဒီးဖိၣ်ဃဲန့ၣ်နီၤ စီၤပၤဖိမုၣ်ဒုးမၤသး အသးန့ၣ် လဲၤအိၣ်လၢဖိၣ်ဃဲအိၣ်တကပၤလံနီၤ နာ်က့သ့ၣ်ဒုး ကတဲဝဲဒုးတဲဝဲတဘူၣ်ဒံးဘၣ် ကတဲဝဲဒီးတဲဝဲတသ့ဒံးဘၣ်ဘၣ်ဒီး နီၤ တၢ်ခွဲးတၢ်ယာ်တအိၣ်ဒံးဘၣ်ခီသ့ၣ်ယံၤဘၣ်. ဒီးဖဲဖဲန့ၣ်လီၤန့ၣ်နီၤ ဘၣ်ဃးလၢစီၤပၤဖိန့ၣ်တဲသကိးဝဲဒၣ်တၢ်ဒီးဖိၣ်ဃဲဒီးတီၤဖိလီၤဒီး ဘၣ်ဃးလၢစီၤပၤဖိမုၣ်န့ၣ် တဲဝဲကဲခွါဖိၣ်ဃဲဧၢ ဘၣ်ဒီးဒုးယကက့ၤဒီးလီၤ. တဲဝဲစီၤပၤဖိမုၣ်နကက့ၤဒီးလီၤ. ဘၣ်ဒီးဒုးယကက့ၤဒီးလီၤ တဲဝဲဖဲလီၤဒီး ဖိၣ်ဃဲန့ၣ်က့ၤဟံးန့ၢ်က့ၤဝဲဒၣ် ယုၢ်ဃ့ထိၣ်ဃ့ဒူၣ်န့ၣ် ပှၤအိၣ်ဒီဒူၣ်ညါ ဟ့ၣ်လီၤဝဲဒၣ်အပျဲၢ်န့ၣ် ဒီးဒ်သူဒ်သၣ်န့ၣ်နီၤ ဟ့ၣ်လီၤဝဲဒၣ်အပျဲၢ်လီၤဒီးစီၤပၤဖိမုၣ်န့ၣ်နီၤ တဘျီန့ၣ်ဒီး အပျဲၢ်အဘီၣ်န့ၣ်က့ၤကဒါဝဲန့ၣ် နက့ၤတက့ၤ က့ၤတက့ၤ က့ၤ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 ဝဲတတီၤလီၤ ပှၤက့ၤတုၤဝဲနၤ က့ၤတုၤလီၤန့ၣ်နီၤ ဘၣ်ဃးလၢအပၢ်န့ၣ်တဲအီၤဒီးဖဲလီၤဖိမုၣ်ဒီး အဝဲနလဲၤလၢဖိၣ်ဃဲတဂၤန့ၣ် အအိၣ်န့ၣ် နလဲၤနထံၣ်အတဲဝဲဖိမုၣ် တဲဝဲပၢ် ဒီးဖိမုၣ်ဒုးထံၣ်မ့ၢ်တဲဝဲ ဒီးဖဲလီၤအပၢ်ကွၢ်ကဒီးလၢ ခ့ပှၤအပျဲၢ်ဘီၣ်ဒူၣ်န့ၣ်န့ၣ်နီၤ ဟဲက့ၤကၠီၤဒီးတၢ်န့ၣ်မ့ၢ်မတၤဒုလဲၣ်နၤ ဖဲလီၤဒီးတဲဝဲဖိမုၣ် ဒီးနပျဲၢ်နဘီၣ်နခ့နပှၤဒူၣ်န့ၣ် ဟဲက့ၤကၠီၤကဒီးမနုၤလဲၣ် တဲဝဲ တဲဝဲပၢ်ဧၢ နီၤ ခ့ပှၤပျဲၢ်ဘီၣ်ဒူၣ်န့ၣ် အတၢ်ဟဲက့ၤကၠီၤမုာ်ဝဲဒၣ်ဘၣ်ဃးလၢဒ်သူဒ်သၣ် လူခ့သူလူခ့သၣ် ဒီးအဝဲဒၣ်ယုၢ်ဃ့ထိၣ်ဃ့လံၣ်ဃ့မုာ် တဲဝဲပၢ်ဧၢ တဲဝဲဖိမုၣ် ဒီးမတၤဒုးအီၣ်နၤလီၤ တဲဝဲပၢ် ပှၤလၢအဂုၤအဂၤအိၣ်ဧါ တဲဝဲ အိၣ်ဝဲဒၣ်ဖိၣ်ဃဲန့ၣ်နီၤ တဲဝဲ ပၢ်ဆိကမိၣ်ဒီးဖိၣ်ဃဲတဂၤဒီး ပှၤဒူဖိသဝီဖိ တဲဆူၣ်တဲဆါ တဲနးတဲဖှီၣ် တဲကၢၣ်တဲကျူအီၤ တဘၢဘၢန့ၣ်ဒီး ပှၤတဂၤဒီး တမ့ၢ်မ့ၢ်ပှၤလၢ ဒ်သိးဒီးပှၤဒူဖိသဝီဖိတဲဝဲအသိးမုၢ်နီၤ ပှၤဝဲဒုးခုဖံးခုမၤဒီး တဲဝဲဒီးဖိမုၣ် ဒီးဖိၣ်ဃဲဝဲန့ၣ် တမ့ၢ်ဒ်သိးပှၤဒူဖိသဝီဖိတဲမုၢ်နီၤ တဲဝဲပၢ်ဧၢ တမ့ၢ်ဒ်ဒ်န့ၣ်ဘၣ် တဲဝဲပၢ် ဖိၣ်ဃဲအဒုးပှၤ ကဲပှၤကညီဒီးလၢခုဖံးခုမၤလီၤ တဲဝဲပၢ်ဧၢ ဒီးတဲဝဲဖိမုၣ်ဧၢ ဒီးနမ့ၢ်ချုးနမ့ၢ်ဒၣ်ဒီးနလဲၤဟးအိၣ်တကိး တဲဝဲ ဒီးတဲဝဲပၢ်ဒီး ယမ့ၢ်ချုးမ့ၢ်ဒၣ်ဒီး ယကလဲၤဟးအိၣ်တကိး တဲဝဲ ဒီးဖဲလီၤန့ၣ်နီၤ အပၢ်န့ၣ်ဒီးဆိကမိၣ်ဝဲဒၣ်တၢ်ယါခီ ယါခီအံၤနၤ ဘၣ်ဃးလၢစီၤပၤန့ၣ် ဒီးမ့ၢ်ဘၣ်တဲလၢစီၤပၤဖိမုၣ်အီၤဒီး က့ၤတုၤလီၤဒီးပှၤ အိၣ်ခုၣ်လီၤကဘၣ်လီၤ အီလုၢ်က့ၤထံ အီလုၢ်က့ၤနိဝံၤလီၤဒီး အီၣ်က့ၤဝဲဒၣ်မ့ၤ အီၣ်က့ၤဝဲဒၣ်ထံန့ၣ်နီၤ အီၣ်က့ၤမ့ၤအီထံဒီး မ့ၢ်လၢဖိၣ်ဃဲန့ၣ်နီၤ အိၣ်ဝဲဒၣ်လၢအဟံၣ်ဒီးအီၣ်မ့ၤအီထံဝံၤလီၤဒီး အဝဲတီၢ်လီၤန့ၣ်နီၤ ပိာ်ကဲၤထီၣ်ခီန့ၣ် ပှၤဆိကမိၣ်ဝဲဒၣ်တၢ်ယါခီ ယါခီနၤ ဆိကမိၣ်ဝဲအ့ၣ် စီၤပၤဖိမုၣ်ဒီး မ့ၢ်အသူၣ်ဂ့ၤသးဝါဒၣ်လဲာ်နၤ ပှၤဒူဖိသဝီဖိမးဒီး တကဲဒိၣ်ဒ်သိးဒီးစီၤပၤဖိမုၣ်ဒီး ဘၣ်မနုၤလဲၣ်နီၤ လၢဘၣ်ကွၢ်တလီၤယၤတဘၢဘၢအံၤ စီၤပၤဖိမုၣ်ဒီးတၢ်အိၣ်တၢ်ယၢၤဒီးနီၤ မၤတကွၢ်တလီၤယၤထဲထဲအံၤဘၣ် အဝဲဆိကမိၣ်ယဲနၤ ဒီးဆိကမိၣ် ဒီးတၢ်ဒီးဆိကမိၣ်မ့ၢ်ကဲဘၣ်လၢကစီၤပၤဖိမုၣ်အပျဲၢ်အဘီၣ်ဒီး ဘၣ်ဒီးဒုးကမၢနၤ မၤတၢ်ဒီးဃူဃူ တတဲပိာ် တတဲအါတၢ်ဘၣ် လဲၤဒ်သိးက့ၤဒ်သိးယဲယဲန့ၣ်ဒုး မ့ၢ်ကဲဘၣ်ဖုးလၢ ကစီၤပၤပျဲၢ်အဘီၣ်ဒုးဘီၣ်ဒီးဒုးကမုာ်က့မုာ်နၤ, ဒီးတၢ်ဆိကမိၣ်န့ၣ်လဲၤဆှၢဝဲဒၣ်အီၤကဲန့ၣ်နီၤ လၢအဂ့ၤလၢအဝါတကပၤ လၢတၢ်လဲၤထီၣ်လဲၤထီတကပၤအံၤလီၤ. ဒီးဖဲဖဲအံၤလီၤန့ၣ်နီၤ မ့ၢ်ဘၣ်တဲလၢဖုနီၤ ဘၣ်ဃးလၢဖိၣ်ဃဲန့ၣ်န့ၣ်နီၤ တုၤလၢမုၢ်အဟါလီၤ ပှၤဝဲတီၢ်လီၤဒီးမံ မံဝဲတုၤလၢမုၢ်ဝါထီၣ်လီၤန့ၣ်နီၤ ဖိၣ်ဃဲန့ၣ် တၢ်တဲဝဲပှၤ တဘျီန့ၣ်န့ၣ်နီၤ မၤသးဒ်သိးဒီးအတၢ်သူၣ်ခုသးခု သူၣ်ဖှံသးညီဒီး အတၢ်ဟဲအိၣ်ဒီးညီတစဲးဖိတမှဲးဖိက့နၤဧၢနၤ, ဒီးစီၤပၤဖိမုၣ်န့ၣ်နီၤ မ့ၢ်ချုးန့ၣ်တၢ်ဟဲဟးအိၣ်တကိးနၤ, ဟဲဟးအိၣ်တကိးကဒီးလၢ အဝဲတဘျီန့ၣ်န့ၣ်နီၤ စီၤပၤဖိမုၣ်တဲအီၤ ခွါဧၢ, တဲဝဲမ့ၢ်ဘၣ်ဃးလၢနဖဲးအီၣ်ခုးဖဲးအီၣ်သံၣ်န့ၣ်ဖးယံာ်ညါ, တဲဝဲစီၤပၤဖိမုၣ်တဒါဧၢနီၤ မ့ၢ်ဘၣ်လဲၤဒုးဘၣ်လဲၤဖးယံာ်ညါ တဲဝဲ, ဒီးတဲဝဲစီၤမုၣ်တဒါဧၢ တဲဝဲနီၤ လၢယခုးလၢယသံၣ်ဒုး ဘၣ်ဃးလၢဒ်သူၣ်ဒ်သၣ်ဒုး ပထီၣ်သူၣ်ပထီၣ်သၣ်မ့ၢ်ဂ့ၤနီၤ လူၤခ့သၣ်မ့ၢ်ဂ့ၤ တကူတကိးမ့ၢ်ဂ့ၤန့ၣ်နီၤ မိၢ်သူၣ်မိၢ်သၣ်မ့ၢ်ဂ့ၤန့ၣ် အိၣ်ဒီးဒူၣ်ဒီးထၢ တဲဝဲ ခီဖျိလၢယၤတဂၤလီၤဒီး အီၣ်တလၢအီတလၢယဘၣ် တဲဝဲ, ဒီးပှၤဒူဖိသဝီဖိဒီး ယမ့ၢ်ဟဲက့ၤဒဲးတဘျီဘျီဒီး ယဒုးအီၣ်အသုက့ တဲဝဲ, အဃိ မ့ၢ်ချုးမ့ၢ်ဒါန့ၣ်နီၤ တဲဝဲ လဲၤဒဲးအီၣ်က့ တဲဝဲ, လဲၤအိၣ်တကိးယၤလၢခုးလၢသံၣ်က့ တဲဝဲ ဒီးတဲဝဲခွါဖိၣ်ဃဲ တဲဝဲ, ဒီးမ့ၢ်ချုးမ့ၢ်ဒါဒုးကလဲၤဒၣ်ဝဲ တဲဝဲ, ဒီးစီၤပၤဖိမုၣ်ဟဲပှဲၤဘျီလဲၣ်န့ၣ်န့ၣ်နီၤ ပှဲၤဝဲဒၣ်အီၤလၢကလဲၤဟးလၢအပၢ်အိၣ်န့ၣ်ကိးဘျီဒဲးလီၤ. နာ်က့သ့ၣ်ဒုး ဖိၣ်ဃဲဒုးတၢ်ဖံးတၢ်မၤအါနီၤ တၢ်ဖံးတၢ်မၤအိၣ်အဃိန့ၣ် လဲၤတချုးဘၣ်နၤ ဖဲလီၤန့ၣ်နီၤ မ့ၢ်ဘၣ်တဲလၢဖုန့ၣ် ဘၣ်ဃးလၢဖိၣ်ဃဲန့ၣ်နီၤ တုၤမ့ၢ်တဲတကိးစီၤပၤဖိမုၣ်လီၤဒီး စီၤပၤဖိမုၣ်က့ၤ လၢအဟံၣ်လၢအဃီန့ၣ်နီၤ အိၣ်ဝဲပှဲၤနံၤပှဲၤသီလဲၣ်နီၤ ဘၣ်ဃးလၢဖိၣ်ဃဲအီၤဒုးဒီး အဘုဒုးမၤသး ဟဲဘီထီၣ်လံနီၤ ဟဲဘီလီၤဖိၣ်ဃဲတၢ်သူတၢ်သၣ်သ့ၣ်အါထီၣ်လံနီၤ အဃိန့ၣ် ဖိၣ်ဃဲန့ၣ်လဲၤဝဲဒၣ်လၢအဒဲန့ၣ်နီၤ လဲၤဝဲဒၣ်လၢအဒဲန့ၣ် ဖိၣ်ဃဲန့ၣ် တမၤတၢ်လၢအဂုၤအဂၤဘၣ် တၢ်တဲဝဲတံထီၣ်ဝဲဒၣ်အဒဲန့ၣ်နၤ တံထီၣ်ဝဲဒၣ်အဒဲန့ၣ် ဖးဒိၣ်ဖိတဖျၢၣ်ယ့ ဒီးအဝဲန့ၣ်တံထီၣ်ကဒီးဝဲဒၣ်လၢသ့ၣ်ခီၣ်ထံးဝါခီၣ်ထံးန့ၣ်နီၤ ခွဲးသိၣ်ခွဲးပျီဝဲ မၤပျီဝဲ မိၢ်မိၢ်နီၢ်နီၢ်နီၤ ဒ်သိးဒီးစီၤပၤဖိမုၣ်န့ၣ်န့ၣ်နီၤ အတၢ်မံဟဲဘၣ်ဖုးတဘျီတဘျီဒီး ကအိၣ်ဘှံးအိၣ်သါဘၣ်ဝဲဒီးအပျဲၢ်အဘီၣ် အ့အ့ရှ့ရှ့မးနီၤ တၢ်ကိၢ်တၢ်ဂီၤတအိၣ်ဘၣ် ပျီပျီယန့ၣ် ကလံၤကလၢယန့ၣ် ဒီးမၤပျီထီၣ်ဝဲဒီးတံထီၣ်ဝဲဒၣ်ဒီးတၢ်ဆ့ၣ်နီၤလီၤ မိၢ်မိၢ်နီၢ်နီၢ်နီၤ ပှၤမၤဝဲဝံၤနီၤ ဒီးမ့ၢ်လၢစီၤပၤဖိမုၣ်န့ၣ်နီၤ က့ၤအိၣ်ကဒီးဝဲဒၣ်ပှဲၤနံၤလၢပှဲၤသီလၢသ့ၣ်ယဘၣ်နၤ အဝဲဟဲဝဲဒၣ်လၢ ဖိၣ်ဃဲအိၣ်န့ၣ် ဝဲဟဲဝဲတုၤလီၤဒီးအတထံၣ်ဖိၣ်ဃဲနၤ တထံၣ်ဖိၣ်ဃဲဘၣ်လီၤဒီး တဲဝဲဒီးမုၢ်ဂၤဖါတံၢ်သ့ၣ်ဧၢ တဲဝဲဒီး မ့ၢ်ဖိၣ်ဃဲတဂၤဒီးအတၢ်လဲၤဖဲလဲၣ်နၤ တဲဝဲစီၤပၤဖိမုၣ်ဒၣ်ဧၢ ဒီးဖိၣ်ဃဲတဂၤဒုးဘၣ်ဒီးဒုးကလဲၤအိၣ်ကၢ်လၢအဒဲဧါဒီး တဲဝဲ မၤထီၣ်ဒီးအဘုဖိတထူၣ်ဖိခံထူၣ်ဖိဒီး အဝဲဒၣ်မိၢ်ဂ့ၤတထူၣ်ဖိခံထူၣ်ဖိဒီး ဘၣ်ဒီးဒုး အတၢ်သၣ်ထီၣ်ဒီးကလဲၤအိၣ်ခိးကွၢ်က့ၤဝဲယၤဒီး တဲဝဲ ဖဲလီၤဒီး စီၤပၤဖိမုၣ်ဒီးတဲဒီးမုၢ်ဂၤဖါတံၢ်သ့ၣ် တဲဝဲဒီး သုလဲၤဂုၤကွၢ်ယၤလၢဝဲဒၣ်ဖိၣ်ဃဲအဒဲနီတဂၤမး တဲဝဲ မုၢ်ဂၤဒီးဖါတံၢ်ဖဲန့ၣ်ဒုးတဲပှၤစီၤမုၣ်ဒၣ်ဧၢ တဲဝဲ အဲၣ်ဒိးလဲၤဒုးအဲၣ်ဒိးလဲၤ တဲဝဲလဲၤတချုးဘၣ် တဲဝဲနီၤ တၢ်ဖံးတၢ်မၤဒီးအိၣ်က့ၤ တဲဝဲအိၣ်လၢဟံၣ်အိၣ်လၢဃီဒီး တၢ်ဖံးတၢ်မၤအါက့ၤ တဲဝဲလဲၤတချုးဘၣ်နၤ ဝံသးစူၤလီၤ တဲဝဲစီၤမုၣ်ဒၣ်ဧၢ ဒီးကွဲးတဂၤဂၤဒီးတန့ၢ် ခံဂၤဂၤဒီးတန့ၢ်နၤ ဖဲလီၤစီၤပၤဖိမုၣ်တဲအီၤဒီး မ့ၢ်ဘၣ်တဲမ့ၢ်ကဲန့ၣ်ဒီး မုၢ်ဂၤဖါတံၢ်ဧၢ တဲဝဲဒီးတမံၤတမံၤဒီး နသုတဲပျးကွၢ်ယၤဒံးနီၤ ဘၣ်ဃးလၢဖိၣ်ဃဲအဒဲန့ၣ် မ့ၢ်အိၣ်ဖဲလဲၣ်တကပၤလဲၣ်န့ၣ် သုတဲပျးကွၢ်ဒံး ဖဲဖဲန့ၣ်ဒီးပှၤတဲပျးဝဲဒၣ် စီၤပၤဖိမုၣ်န့ၣ်နီၤ ပှၤတဲပျးအီၤ နလဲၤဖဲန့ၣ်ဒီးနကဘၣ်က့ၣ်ဖဲန့ၣ် နလဲၤဖဲန့ၣ်ဒီးနကဘၣ်လဲၤဖဲန့ၣ်တကပၤန့ၣ်နီၤ သ့ၣ်အိၣ်ဖဲန့ၣ် ကဲန့ၣ်ကဲန့ၣ်နၤ ပှၤတဲပျးအီၤ ဖဲန့ၣ်ဘျီဒုဒီး စီၤပၤဖိမုၣ်တဲ ဒီးတဲမုၢ်ဂၤဖါတံၢ်ဧၢနီၤ မ့ၢ်ကဲန့ၣ်ဒီး တၢ်ဘျုးတၢ်ဖှိၣ်လီၤတဲဝဲ ဒီးဖဲလီၤဒီးဘၣ်ဃးလၢဝဲဒၣ် စီၤပၤဖိမုၣ်ဒီးအခ့အပှၤဒီးအပျဲၢ်အဘီၣ်န့ၣ်လဲၤဝဲန့ၣ်နၤ လဲၤန့ၣ်ဒီး လဲၤဝဲဒ်သိးဒီးပှၤတဲအီၤန့ၣ်နီၤ လဲၤကွၢ်နီၣ်ကွၢ်နီၣ်ကွၢ်နီၣ်ဝဲဒီး လဲၤတုၤဖဲ ကျဲက့ၣ်နၢၣ်ဒီးမၤသးဖိၣ်ဃဲဒီးအလီၢ်အကျဲအိၣ်က့ၤလီၤဒီး က့ၤပိာ်ဝဲဒၣ်အခံယဲန့ၣ် လဲၤဝဲကဲန့ၣ် လဲၤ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 ဝဲတတီၤဝဲလီၤပှၤ ကွၢ်ကၠိဝဲဒၣ်လၢ အယံၤန့ၣ်ဒုးထံၣ်ဝဲဒၣ်ပှၤခုးတဘ့ၣ်လံနၤ ပှၤခုးတဘ့ၣ်န့ၣ်ဒုး ခုးဖးလဲၢ်ဖိညါနၤဧၢ တၢ်တဲဝဲ ဒီးဘၣ်ဃးလၢဒ်သူၣ်ဒ်သၣ်ဒီးပှၤနၤ လီၤကစဲးဖျၢၣ်ဒိၣ်ဖျၢၣ်ဒိၣ် လူၤက့ၤသူၣ်လူၤက့ၤသၣ် မိၢ်ဂ့ၤသူၣ်မိၢ်ဂ့ၤသၣ်န့ၣ်ပှၤနၤ တဖျၢၣ်ဒိၣ်ဖျၢၣ်ဒိၣ် ဖျၢၣ်ဂ့ၤဖျၢၣ်ဂ့ၤနၤဧၢနၤ စီၤပၤဖိမုၣ်ဆိကမိၣ် ဒီးမ့ၢ်မတၤခုးဘ့ၣ်လဲၣ် မ့ၢ်လီၤဝဲလဲၤ လဲၤလဲၤဝဲတတီၤဝဲလီၤ ထံၣ်ဝဲဒၣ်ဖိၣ်ဃဲန့ၣ် အိၣ်လၢခုးကျါပူၤန့ၣ် အဝဲန့ၣ် ကျီပျီသ့ၣ်ပဒၢဝၣ်ပဒၢဃဲ ကနၤ ပှၤဘုသၣ်ဒုးဘီက့ၤဂီၤကၠီၣ်လံနၤ ကဘၣ်ကူးဝဲက့ၤလီၤတၢ်န့ၣ်ဘၣ်ဒီး ဒီးဖဲဖဲလီၤဒီး ဘၣ်ဃးလၢဝဲဒၣ်စီၤပၤဖိမုၣ်န့ၣ် ထံၣ်ဝဲဒၣ်ဖိၣ်ဃဲလီၤဒီး ခွါဖိၣ်ဃဲ, ခွါဖိၣ်ဃဲ, ဖဲလီၤစီၤပၤဖိၣ်ဃဲန့ၣ်နီၤ ကွၢ်တၢ်လီၤထံၣ်ဝဲဒၣ် စီၤပၤဖိမုၣ်သဒါန့ၣ်နီၤ ထံၣ်စီၤပၤမုၣ်ဒါတၢ်ဟဲဒီးခံဟဲဒီးပှၤဟဲတပျဲၢ်တဘီၣ်နၤဧၢ, ပှၤဖိၣ်ဃဲဒုးသူၣ်ခုသးခုသူၣ်ဖှံသးညီနၤ, ဘျီန့ၣ်အဝဲဟးက့ၤဝဲဒၣ်လၢစီၤပၤဖိမုၣ်န့ၣ် ဟဲက့ၤဘျီဒုဒီးတဲဒီးဖျီ တဲဝဲစီၤပၤမုၣ်ဒၣ်ဧၢ တဲဝဲနဟဲလၢယအိၣ်ဘၣ်မးတဲဝဲ, တဲဝဲဟဲဘၣ် တဲဝဲပှၤဒူဖိသဝီဖိတဒူၣ်ဒီး ယမၢဟဲဆှၢယၤ ဟဲဆှၢယၤ တန့ၢ်နီတဂၤဘၣ် တဲဝဲတၢ်ဖံးတၢ်မၤအိၣ်အဃိန့ၣ်တဟဲဘၣ် တဲဝဲ, အဃိဒီးနဲၣ်ပၠးအကျဲကဲန့ၣ်ကဲန့ၣ်ဒီး ယဟဲဝဲန့ၣ်တဲဝဲ ဒီးဟဲဒီးဘၣ်က့ၤ တဲဝဲနဟဲဘၣ်လီၤ တဲဝဲယခုးတမ့ၢ်အဝဲဒၣ် အယံာ်ထဲန့ၣ်တဘၣ် တဲဝဲစီၤပၤမုၣ်ဒၣ်ဧၢ, အဃိဒီးကဲတဲဝဲဆ့ၣ်နီၤအိၣ်ဘှံးအိၣ်သါဆိ တဲဝဲသုကအီၣ်ဒံသၣ် တဲဝဲယကလဲၤဒဲးန့ၢ်သုဒံသၣ် တဲဝဲ အီၣ်ခုၣ်လီၤကဘၣ်လီၤနီၤ, ထံကျိဒီးအိၣ်ဖဲတၢတဘိတယံၤန့ၣ် တဲဝဲနီၤ, နယွၤလီၤဖဲန့ၣ် တဲဝဲလဲၤဒ့အီၣ်ဒ့အီၣ် တဲဝဲ ဒီးဖဲလီၤစီၤမုၣ်တၢ်ဧၢ တဲဝဲ ခွါဖိၣ်ဃဲ တဲဝဲန့ၣ်လီၤ တဲဝဲတဘၣ်နီတမံၤဘၣ်နီၤ လၢနၤတဲဝဲအိၣ်ဘှံးအိၣ်သါနၤ, ပှၤဘၣ်ဃးလၢစီၤပၤဖိမုၣ်န့ၣ် ကွၢ်ဝဲဒၣ်ဖိၣ်ဃဲရၤဒီး ခုဂ့ၤမးနီၤ, မ့ၢ်လၢဖိၣ်ဃဲဒီးစီၤပၤဖိမုၣ်တဲအီၤနာ်က့သ့ၣ်န့ၣ်န့ၣ်နီၤ တအိၣ်ဘှံးတအိၣ်သါဘၣ် ဝဲဒၣ်လဲၤလီၤတျီပျီ ဝဲသ့ၣ်ပဒၢဝၣ်ပဒၢဒ်သိးဒီး မ့ၢ်ဘၣ်ကူးဘုဒီးကူးဘုကူးဟုဒီးကညီအဂီၢ်န့ၣ်နီၤ ကပျီအဂီၢ်န့ၣ်, ဒီးဘၣ်ဃးလၢ စီၤပၤဖိမုၣ်သဒါ ပျဲအဘီၣ်လီၤဒီးကွၢ်ဖိၣ်ဃဲရၤန့ၣ်နီၤ ဃ့နၤပတြၢၤဝဲဒၣ်လၢအသးပူၤန့ၣ်နၤဧၢ, ပှၤဒီးပှၤတဂၤဒီး ခုရၤလဲၣ်နၤ အိၣ်ပၠးဖိၣ်ဃဲတဂၤလီၤ, ဒီးတၢ်မ့ၢ်အိၣ်တၢ်မ့ၢ်ယၢၤပၠးဒီး ပှၤဝဲဒီးကလဲၤထီၣ်ကလဲၤထီဃးဃ့နၤဆိကမိၣ်, ဒီးမ့ၢ်လၢစီၤပၤဖိမုၣ်အီၤဒုးဒီးကွၢ်ဝဲဒၣ်ဖိၣ်ဃဲန့ၣ်နီၤ, ကွၢ်ဖိၣ်ဃဲရၤဒီးပှၤ နၤခုတၢ်ဒီး ဖိၣ်ဃဲတဂၤဒီး အခုတကးဘၣ်န့ၣ်နီၤ တၢ်ပာ်သူၣ်ပာ်သးဒီးဂ့ၤ, ဒီးသူၣ်ဂ့ၤအသးဝါနီၤ တပာ်ထီၣ်ထီသးနီတစဲးဘၣ်. ပှၤရၤဒုးပှၤကနၤ နၤစီၤပၤဖိမုၣ်သဒါ ဆိကမိၣ်ဝဲဒၣ်လၢအသးပူၤန့ၣ်မး, ဒီးဖဲဖဲလီၤဒီး မ့မ့ၢ်လၢဖိၣ်ဃဲအကျီဝဲဒၣ်သ့ၣ်ပဒၢဝၣ်ပဒၢတဂၤန့ၣ်နီၤ, ဒီးမ့ၢ်လၢဝဲဒၣ် ဖိၣ်ဃဲန့ၣ်နီၤ ကျီဝဲဒၣ်သ့ၣ်ပဒၢဝၣ်ပဒၢတတီၤဖိလီၤ ပှၤဟးက့ၤထီၣ်လီၤ. ဟးက့ၤထီၣ်လီၤဒီး တဲစီၤပၤဖိမုၣ်ဒါဧၢ တဲဝဲနီၤ ပကဖီအီၣ်တ့ၤအီၣ်ဧါ တဲဝဲ. ဒီးတဲဝဲဒီးသ့ၣ်ညါ တဲဝဲခွါဖိၣ်ဃဲဒီး မ့ၢ်ဘၣ်ဖီအီၣ်တ့ၤအီၣ်ဒီးဖီအီၣ်တ့ၤအီၣ်ယၤ တဲဝဲ. ဒီးတဘျီန့ၣ်န့ၣ်နီၤ ဘၣ်ဃးလၢစီၤပၤဖိမုၣ်န့ၣ် တဲဝဲကဲခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲ, ဟဲကၠီၤဝဲဒၣ် တၢ်ဖံးတၢ်ညၣ်တဒူၣ်န့ၣ်နီၤ ဖီအီၣ်က့ၤတ့ၤအီၣ်က့ၤ ဟုသူၣ်ဟုသးဒူၣ်န့ၣ်နီၤ တဲဖီအီၣ်တ့ၤအီၣ် တဲပကအီၣ်တက့ၤအီၣ်တကိးဖဲအံၤ တဲဝဲ. ဖဲလီၤဒီးဘၣ်ဃးလၢဖိၣ်ဃဲဒီးစီၤပၤဖိမုၣ်န့ၣ်နီၤ ဖီအီၣ်တ့ၤအီၣ်တကိးဝဲဒၣ်တၢ်န့ၣ်နီၤ ဒီးအပျဲၢ်အဘီၣ်ဒီးမိၢ်ကမၣ်ယၤန့ၣ် ပှၤနၤဖိၣ်ဃဲတဲကဲပုၢ်သ့ၣ်ဘီၣ်သ့ၣ်ဧၢနီၤ တၢ်ထီအီၣ်မ့ၢ်တအိၣ်ဘၣ်နီၤ တၢ်ဖံးတၢ်ညၣ်ဒီးဖီအီၣ်ဒီးဖီအီၣ်ဒီးဒ်သူၣ်ဒ်သးန့ၣ် တဲဝဲဒီးလူၢ်ခ့သၣ်န့ၣ်လဲၤဒဲး တဲဝဲအိၣ်ဒီဒူၣ်ဒီထၢတဲဝဲ. ဒီးဖဲလီၤဒီးဘၣ်ဃးလၢ အဝဲဒၣ် ကစီၤပၤပျဲၢ်ဘီၣ်မိၢ်ကမၣ်ဒူၣ်န့ၣ်နီၤ လဲၤဒဲးဝဲဒၣ်ဒ်သိးဒီး လူၢ်သၣ်မ့ၢ်ဂ့ၤ ဒ်သၣ်မ့ၢ်ဂ့ၤ လူၢ်ခ့သၣ်မ့ၢ်ဂ့ၤ ထံသၣ်မ့ၢ်ဂ့ၤန့ၣ်နီၤ ဘျီနုၤအါက့ၤဖီအီၣ်ဝဲန့ၣ်နီၤ ပှၤနၤ နၢမူခံခူဘၣ်လီၤနၤ တလိၣ်နတဲလၢၤဘၣ်. ဒီးဖဲလီၤဘၣ်ဃးလၢအသုတဖုန့ၣ်နီၤ ဖီအီၣ်တ့ၤအီၣ်ဝဲဝံၤလီၤဒီး နၤ တအီၣ်မ့ၤလၢဟံၣ်ပူၤဘၣ်နီၤ လဲၤကျီန့ၢ်ဝဲဒၣ်ယၤလၢ်န့ၣ် နၤဆ့ၣ်နီၤအီၣ်တကိးဝဲဒၣ်မံၤဖဲ ဖိၣ်ဃဲနီၤ မၤပျီထီၣ်ဝဲဒၣ်တၢ်လီၢ်တၢ်ကျဲန့ၣ်နီၤ ပၢနၤမ့ၢ်ဝံၤဂ့ၤတဲနၤ ဒီးကလံၤဖိန့ၣ်နီၤ ဟဲ အူထီၣ်ဝဲဒၣ်န့ၣ် ပၢနၤခုယုၢ်မုာ်ပၢနၤ ချံချံ ချံချံဒီးမိၢ်ဂ့ၤသံသိတိ ပှၤနၤလိၣ်တဲဘၣ်နီၤ ကန့ၢ်တဲမးန့ၣ် ထးခိၣ်ထံလီၤန့ၣ်နၤ ပှၤတဘျီန့ၣ် အီၣ်တအီၣ် အီၣ်တအီၣ် အီၣ်အီၣ်အီၣ်ဝဲတတီၤဝဲလီၤ တဖှဲးန့ၣ်အီၣ်ဝဲဝံၤလီၤ. တုၤမ့ၢ်လၢအီၣ်ဝဲဝံၤလီၤ စီၤပၤဖိမုၣ်န့ၣ်န့ၣ်နီၤ အိၣ်ဘှံးအိၣ်သါတတီၤဖိလီၤ ဘၣ်ဃးလၢစီၤပၤဖိမုၣ်န့ၣ် တဲဝဲကဲနီၤ တဲဝဲခွါဖိၣ်ဃဲဧၢ တဲဝဲဘၣ်ဒီးဒုး ယကဘၣ်က့ၤကဒါဒီးလီၤနၤ. မ့ၢ်လၢဖိၣ်ဃဲအီၤဒီး တဲဝဲဒီးစီၤပၤဖိမုၣ်ဒၣ်ဧၢ တဲဝဲဒီး တချုးလၢနက့ၤဒံးဘၣ်ဒီး တဲဝဲအံၤ တဲဝဲလူၢ်သၣ်ဒ်သၣ် လူၢ်ခ့သၣ်ဒူၣ်န့ၣ်နီၤ တဲဝဲအံၤ တ့ပာ်ဃာ်တဘျုးဖျၢၣ်တဲဝဲ လၢသုမ့ၢ်ဟဲန့ၣ်နီၤ သုကက့ၤကၠီၤအီၣ်ကၠီၤအီအဂီၢ်န့ၣ် အဃိန့ၣ်က့ၤကၠီၤတခီ တဲဝဲက့ၤကၠီၤတခီနၤ ပှၤဖဲလီၤဒီး စီၤပၤဖိမုၣ်ဒီးကွၢ်ဒီး မ့ၢ်မး တၢ်မ့ၢ်တဒဲးအီၣ်ဘၣ်ဒီး အတၢ်ဒီးအိၣ်ဂီၤကလီအံၤလီၤ. ဒီးအဂၤတမံၤအီၤဒီး ဖိၣ်ဃဲအီၤဒီး သးအိၣ်ဒုးအီၣ်ပှၤလံဒီးနီၤ ပကဘၣ်ဟံးလီၤ. ဖဲလီၤဒီး တဲဝဲမိၢ်ကမၣ်သ့ၣ်ဧၢနီၤ လဲၤဒဲး တဲဝဲနီၤ လူၢ်သၣ်လူၢ်ခ့သၣ် တဲဝဲလဲၤဒဲး တဲဝဲဒီးမိၢ်သူၣ်မိၢ်သၣ်န့ၣ်နီၤ တဲဝဲ လဲၤဒဲးတခီ တဲဝဲ ဒီးဖဲလီၤကစီၤပၤဖိမုၣ်အပျဲၢ်အဘီၣ်လဲၤဒဲးဝဲန့ၣ်နၤ မ့မ့ၢ်လၢစီၤပၤဖိမုၣ်န့ၣ်နီၤ တဲဝဲကဲခွါဖိၣ်ဃဲဧၢ တဲဝဲဒီးနဘုတဒူၣ်ဒီး ယကွၢ်ဒုးဘၣ်ထီၣ်လံက့မုၢ်နီၤ တဲဝဲအဃိဒီးသ့ကိးလံ တဲဝဲ. တဲဝဲဒီး မ့ၢ်တဲဝဲစီၤပၤမုၣ်ဒါဧၢ သ့ကိးလံ တဲဝဲ. တဲဝဲဒီးခွါဖိၣ်ဃဲ ဒီးမ့ၢ်ကဲကဲန့ၣ်ဟီဒုဒီး နကကိးအီၤဆံးလဲၣ် တဲဝဲ. မ့မ့ၢ်လၢအဝဲဒၣ်ဖိၣ်ဃဲအီၤဒီး တဲအီၤဒီးစီၤပၤဖိမုၣ်ဧၢနီၤ ဘၣ်ဒီးဒုးဆူမဲာ်ညါ 2 သီ တဲဝဲ. 2 သီန့ၣ်နီၤ ယကကိးလီၤ တဲဝဲ. ဒီးတဲဝဲ ခွါဖိၣ်ဃဲဧၢ တဲဝဲ နမ့ၢ်ကိးအီၤဒုဒီး ယကမၢ ယခ့ယပှၤ ယပျဲၢ်ယဘီၣ်ဟဲကိးစၢၤနၤက့ဧါဒီး တဲဝဲ. တဲဝဲဒီးသ့ၣ်ညါဘၣ် တဲဝဲစီၤပၤဖိမုၣ်ဧၢနီၤ ကွၢ်လၢနၤလီၤနီၤ မ့ၢ်လၢယၤတဂၤဒီး ယကိးဘၢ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 န့ၣ် တဲဝဲတနွံန့ၣ် တီၢ်ပူၤန့ၣ် တဲဝဲ ယကိးအီၤဝံၤလီၤ တဲဝဲနီၤ. မၤဘၣ်ဘၣ် တဲဝဲ နမ့ၢ်သူၣ်အိၣ်သးအိၣ်လၢ နကဟဲကိးစၢၤယၤ နကမၢနခ့နပှၤနပျဲၢ်နဘီၣ် ဟဲကိးစၢၤယၤဟီဒုဒီးသ့လီၤ တဲဝဲနီၤ. ယတဂ့ၢ်လိာ်ယတတဲအါဘၣ် တဲဝဲ. ဒီးတဲဝဲခွါဖိၣ်ဃဲနီၤ ကွၢ်စၢ်ယၤ တဲဝဲမ့ၢ်ချုးဒီး ဆူမဲာ်ညါ 2 သီဒီး တဲဝဲဒီးယကဟဲလၢနအိၣ်ဒံးမး တဲဝဲနီၤ ယကမၢယခ့ယပှၤ ယပျဲၢ်ယဘီၣ်ဟဲကိးစၢၤနၤဘုဖိဟုဖိ တဲဝဲ ဟဲဒဲးစၢၤနၤ မိၢ်ဂ့ၤသၣ်ခဲလၢာ်ကၠီပျီ တဲဝဲ ဟဲမၤစၢၤနၤတၢ် တဲဝဲ. ဒီးတဲစီၤပၤဖိမုၣ်ဒါဧၢနီၤ တၢ်ဘျုးလီၤ. ဖဲလၢစီၤပၤဖိမုၣ်ဒါပျဲၢ်ဘီၣ်ဒီး လဲၤဒဲးဝဲဒၣ်မၤသးဃးလၢ ဖိၣ်ဃဲထ့ဝဲဒူၣ်န့ၣ် တၢ်ပှဲၤလၢာ်လီၤ ပှဲၤလီၤဒီး တဲဝဲကဲခွါဖိၣ်ဃဲ ပကက့ၤလီၤ တဲဝဲ. တဲဝဲစီၤပၤမုၣ်ဒါဧၢ တၢ်ဘျုးလီၤ တဲဝဲ. ပှၤဖဲလီၤဘၣ်ဃးလၢဝဲဒၣ် စီၤပၤမုၣ်ဒါန့ၣ်နီၤ က့ၤက့ၤဝဲန့ၣ်နၤ က့ၤလီၤမ့ၢ်လၢဖိၣ်ဃဲန့ၣ်ကွၢ်ထွဲက့ၤဝဲဒၣ်စီၤပၤဖိမုၣ်သဒါအခံန့ၣ်နီၤ ဒီးကွၢ်ကွၢ်ကွၢ်ဒီးစီၤမုၣ်ဒါဒီးက့ၤ ဒီးခံကဒၢဝဲနၤ ပှၤဘျီဖိၣ်ဃဲဒီးဘၣ်အိၣ်တ့ၢ်က့ၤဝဲတဂၤန့ၣ်နီၤ. ကဲ တမူတကိးသ့ၣ်နီၤ ဘၣ်ဃးလၢ ဖိၣ်ဃဲဒီးစီၤပၤသးဂ့ၤ ဒီးစီၤပၤဖိမုၣ်သးဂ့ၤနီၤ အဂ့ၢ်ကျိၤဒီးယကပာ်ပတုာ်ဖဲဖဲတစဲးဖိနီၤ ဝံသးစူၤလီၤ. မ့ၢ်လဲၣ် ယကနၣ်အတကတၢၢ်ဒံးဘၣ် မ့ၢ်ဝဲဒၣ်န့ၣ် အိၣ်ဒံးဖးထီၣ်ဒံး အဃိန့ၣ်ဝံသးစူၤနီၤ. ဒီးအဂၤတမံၤဟီ ယတဲတၢ်လီၤတိၢ်လီၤတဲာ် ကမူၤကမၣ်မ့ၢ်အိၣ်ဒီးဝံသးစူၤနၢ်ပၢၢ်ဘၣ်က့ၤ မ့ၢ်တၢ်တဲဖျၢၣ်ဒီးတၢ်တဲယိယိဖိလီၤနီၤ ပှၤပမ့ၢ်ကနၣ်ဒီး ဖးန့ၢ်လီၤ တၢ်တဲဖျၢၣ်မုာ်ဂ့ၤမးနီၤ. အဃိန့ၣ် ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်ဟါနီၤ. ခဲမုၢ်ဆ့ၣ်ဟါန့ၣ် ယကတဲန့ၢ်သုပူလၢအသီဧါ သ့ၣ်ညါဘၣ်နီၤ မ့တမ့ၢ် ယကတဲကတၢၢ်န့ၢ်က့ၤသုပူဖျၢၣ်ခီဧါ ယတသ့ၣ်ညါဘၣ်နီၤ တမံၤမ့ၢ်ဒီးကွၢ်လၢတၢ်အိၣ်သးလီၤနီၤ. ကဲ ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်ဟါမးနီၤ. မ်သုကမၤန့ၢ်အီၣ်ကဲပူၤဒုပူၤဒါ မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.